สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတအိၣ်သးယၤကၠီဒါယၣ်ဒီးလံနီၤ. တဂီၤညါဒီး ပကဟဲဃုအီၣ်ညၣ်လၢသူမှဲကျိနီၤ ဒီပုၢ်ဝဲၢ်နီၤ. အကဲသူမှဲကျိနိၣ်မးတၢ်တဖျၢၣ်, အကဲက့ၤဖးထီနိၣ်နီၤ. တမ့ၢ်လၢပလဲၤဃုအီၣ်လၢညါဖျၢၣ်ဘၣ်, လၢညါဖျၢၣ်ပလဲၤဃုအီၣ်န့ၣ် အကဲဟးမျါနိၣ်မး. တၢ်တဖျၢၣ်အံၤဒီးထံဒုး ဒီပုၢ်ဝဲၢ်နီၤ, အိၣ်ဝဲဒၣ်ဒီးဘၣ်ဒီး ဖးထီကံ ဘၣ်နီၤ, တဘိးဘၣ်နီၤ. အိၣ်ကံလိဒီးဘၣ်ဒီးအိၣ်လၢ 3 ကံလိ 4 ကံလိဘၣ်ဒီး အဝဲတၢ်ယံၤန့ၣ်မး. တနံၤညါပဟဲကၠီဒီးပှၤခံခိၣ်နီၤ, ပကစၢ်ခံခိၣ်ဒီးလံ ဒီပုၢ်ဝဲၢ်နီၤ. ပကဒိးလီၤဆိလၢပကစၢ်နီၤ, ပကဒိးလီၤဆိပကစၢ်လီၤ ပကဟးဘၣ်တကိးပှၤနီၤ ဒီပုၢ်ဝဲၢ်နီၤ. ပကဒိးလီၤဆိတၢ်တခိၣ်အံၤလီၤဒီး ပကဒိးလီၤပၠးဝဲဖဲ တၢ်တခိၣ်ဒီးကဒိးလီၤကၢ်လၢလါ, လၢဝဲတခိၣ်အံၤကဒိးထီၣ်ကၢ်လၢထးမး. ကဒိးပၠးတဃူတဃါကျါတခိၣ်ဘျီဒီး အကဲတၢ်ပျီပူၤခိၣ်မးနီၤ. ကဒိးပၠးဒ်နီၤ ဃုမီၤခိးကွၢ်ဝဲထံနီၤ. လီၤကဒိးလီၤမ့ၢ်ဝံၤမး ပကဟးဟုးဘၣ်တကိးပှၤဒီပုၢ်ဝဲၢ်. ခဲအံၤဒီး ပှၤတဟဲဃုဒၣ်ဒံးမးမး ထံယီၤဒံး, ထံယီၤဒံး ပှၤဟဲဃုအါ, ဟဲကီတကဲးဘျီဒီး ဒီဒူၣ်အဲၣ်ဒီးဖိဒံဖိသၣ်မုာ်မး, မ့ၢ်ဘၣ်ဒီးပှၤဟဲအီၣ်နိၣ်န့ၣ် မုာ်တပှၢ်ဒီပုၢ်ဝဲၢ်. မ့ၢ်ခါခါဒီးထံဒိၣ်ဒံးမး, ထံဒိၣ်ဒံးလီၤဒီး ပှၤဟဲဃုဒၣ်တမုာ်ဒံးဘၣ်ဒီး ထံချံၣ်ဒံး ဖးဒိၣ်ဖးထီ န့ၣ်, ဖးဒိၣ်ဖးထီလီၤထံချံၣ်န့ၣ်, ထံချံၣ်လီၤဟဲဃုဒၣ်တမုာ်ဒံးဘၣ်. ကဲ ဒီပုၢ်ဝဲၢ် ပကစၢ်လီၤပၠးကွၢ်စၢ်နီၤ, ပစၢ်လီၤစၢ်မ့ၢ်ဝံၤလီၤဒီး ပကဟုးဘၣ်တကိးလၢပှၤ အကဲဂ့ၢ်ထံခိၣ်ထံးန့ၣ် ညၣ်မီၢ်တၢ်မုာ်, တၢ်မုာ်သးလၢအကဲ နမၤအီၣ်တသ့ဘၣ်. ညၣ်ဝဲ ကဲတၢ်ဃါလၢအါ, ဂ့ၢ်ထံခီၣ်ထံးကျဲ ဂ့ၢ်ထံကတၢၢ်တၢၢ်ဒီး မ့ၢ်လၢတၢ်ထီၣ်န့ၣ် အပျီမး, အပျီတီန့ၣ် ဟီဒ်ဆိကမိၣ်ကဒီးတဲဆိကဲ မ့ၢ်အိၣ်လၢန့ၣ်ပၢ်ဒီးအိၣ်ဝဲ, မ့ၢ်အိၣ်လၢပၢ်ကျါဒီးအိၣ်ဝဲန့ၣ်နီၤ, အမၤကန့ၣ်ဟီနီၤ ဃုမီၤနီၤ, ဘၣ်မၤလၢခိၣ်နူာ်လီၤဒီပုၢ်ဝဲၢ်, ကဲ ပတဲတီတီလၢတၢ်ဂီၤညါဒီး ပဟဲတၢ်ဒီးမုၢ်ထူလံဒီပုၢ်ဝဲၢ်, ဝံၤယၤကဘ မ့ၢ်လံ မ့ၢ်မုၢ်အီၣ်ဝံၤဧါ, ယပှၤဂၤကယီကီတဲ, မ့ၢ်မုၢ်အီၣ်ဝံၤဒီးကီ တၢ်ကဘီဒီး ပှၤဂၤ ဃုဘၣ်တကိးယၢ်ဒီး ပဝဲဒၣ် မုာ်မုာ်လီၤနီၤ ဃုမီၤနီၤ, မုာ်မုာ်, ပကန့ၢ်အီၣ်ဘိဘိကၢ်သ့ၣ်ညါဘၣ်ဒီပုၢ်ဝဲၢ်, ဘၣ်တီၢ်န့ၣ် ဘၣ်တီၢ်န့ၣ်နီၤ, မ့ၢ် ဒီပုၢ်ဝဲၢ် ဃုဘၣ်တကိးဒီးဟီနီၤ, တနံၤညါဒီး မုာ်မုာ်လီၤ ပဃုဘၣ်တကိးလၢညါနီၤ တနံၤညါ, မဟါလၢထီၣ်ထံခံဟဲက့ၤမုၢ်ဟါကွံာ်ဒီး မုၢ်ဟါမးမးလီၤ တၢ်ခံမ့ၢ်လၢထံခံဒံးနီၤ, တၢ်ခံကဲခီဒံးနီၤ, မ့ၢ် ဃုအီၣ်မုာ်ယဲမး, ဃုအီၣ်မုာ်ယဲမး, ဘၣ်တီၢ်ဘျီဃုအီၣ်မုာ်, မ့ၢ်ကဲတကဲတမုာ်နီၤ, မုာ်မးနီၤ, မုာ်မး, ကဲပကစၢ်လီၤစၢ်ဟီဒီပုၢ်ဝဲၢ်, မၤသးစၢ်တၢ်တခိၣ်ဒီး ပဘၣ်ညၣ်ဘုတစဲးမး, အညၣ်စၢ်မး, မ့မ့ၢ်လၢဝဲခိၣ်န့ၣ်အညၣ်အါမး, တၢ်ဒိးဘျုးခိၣ်ညါမး ဖဲကၠီတလၢ ကဲ ဒီပုၢ်ဝဲၢ်နီၤ ပကစၢ်လီၤပစၢ်လီၤနီၤ, ဒီပုၢ်ဝဲၢ်, မ့ၢ်သးဟဲဒိးချံဒံး ဟဲဒိးလံနၤဝဲ, ချံတဘ့ၣ်ဒံးနီၢ်ခုမိၢ်တဲသးဒိးတဘူၣ်ဘၣ်မး, ဒီပုၢ်ဝဲၢ် ချံလ့နီၤ, ချံတဘ့ၣ်နီၢ်ခုမိၢ်တဲသးဒိးတဘူၣ်ဒီး, တဘူၣ်ဘၣ်, မ့ၢ်ဒီပုၢ်ဝဲၢ်ဒိးဘိယၤသ့ၣ်ဘၣ် ကွၢ်ကွၢ်ဒီပုၢ်ဝဲၢ်, ချံချံတ့န့ၢ်လၢ ကျီဖိညါလီၤ တၢ်တခူတၢ်ဃးအါနၤဝဲဒၣ်ဘၣ် တဃုအီၣ်ဒံးဘၣ်, တၢ်ဃးအါဘၣ်, ထံချံတံၢ်ထံဖးန့ၣ်, ထံဖးစၢလီၤ, မ့ၢ်, အီ ယန့ၣ်န့ၣ်, မ့ၢ် တၢ်ကျါယုၢ်လီၤဟးအီၣ်တၢ်ဒီဒိၣ်မး, ယုၢ်အမၤဒ့ၣ်, မ့မ့ၢ်ဒ့ၣ်ဒီးအိၣ်သ့ၣ်ဖိလၢ် ပကမၤတဲဃီၤဝဲတၢ်ခါအံၤလီၤ, မ့ၢ်, မၤတဲဃီၤဝဲဒ်ဒီပုၢ်ဝဲၢ် မၤတဲဃီၤမ့ၢ်ဝံၤမးဘျီဒီး ပကတွံၢ်လီၤကဒါက့ၤလၢလိၤလိၤ, ဝံၤဘၣ်ဒီးမး ပကတွံၢ်အီၣ်ဝဲခိၣ်လၢတၢ်ခဲကျါ, တၢ်ခဲမး မၤသးတၢ်ပၢ်, တၢ်ခဲဒိၣ်, ဘၣ်တကိးညၣ်လၢနိၣ်ပူၤနီၤ ဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်, ကျိနိၣ်, ကျိနိၣ်, က့ၤဖးထီနိၣ်နီၤ ဒီပုၢ်ဝဲၢ်, က့ၤဖးထီနိၣ် ပှၤချံတံၢ်ချံဖးန့ၣ်ဒီပုၢ်ဝဲၢ်, အံၤအံၤနီၢ်ခုဘၣ်ထံတဖုကီၢ်မုၢ်, ဘူးဒံးလၢန့ၣ်တီၤမးဖးယီၤ, မ့ၢ်ဧါ, တၢ်တီၤထမဒါ, လၢမ့ၢ်ထံချံ, ချံဖးန့ၣ်န့ၣ်, ယကစၢ်တဲဃီၤဆိမး ယကစၢ်လီၤခၢၣ်သးမး, မ့ၢ်, ဘၣ်ခၢၣ်ဘၣ်ဘၣ်မ့ၢ်ဘၣ်တီၤပကန့ၢ်အီၣ်ဘိဘိ, န့ၢ်အီၣ်ဃုပၢ် မ့ၢ်ဘၣ်တီၤန့ၣ်မးနီၤ, ဒ်လီၤ, ညၣ်လိၣ်ဘိ, မ့ၢ်ဧါ, ဒ့ၣ်ဘီလဲၣ်, ဒ့ၣ်ဘီဒီး, အီ ဒ့ၣ်ဘီ, အံၤအံၤ, ဘၣ်ဝဲ, ဘၣ်ဝဲလၢကၢ်ဒီးဃုဘၣ်နီၤ, ပှၤဒ့ၣ်ဘီဒီးကနၣ်ဒ်ဘၣ်ဒီး, လိနၢ်နၤ, ပၢ်ကၢလီၤကၢ်လံ, နိၣ်တဖျၢၣ်ဒုး နိၣ်ဒုး, တဖုခံတဖုကီးဘၣ်နီၤ ဒီပုၢ်ဒီဝဲၢ်, ယီၤကလၢမၤတဂ့ၤဒ်ဘၣ်, ကဲ ဒီပုၢ်ဝဲၢ်ကစၢၢ်လီၤဆိကၢ်လံနီၤ. မ့ၢ်. ဝံၤမးဘျီဒုး ကစၢၢ်လီၤဘၣ်တကိးဒီးလၢခဲကိးခိၣ်ဒီး. မ့ၢ်. ကဲ ဒီပုၢ်ဒီဝဲၢ် ခါခါအံၤဒုး နီၢ်ခုပၢ်ဒိးလီၤအစှၤကတၢၢ်လံနီၤ. နီၢ်ခုပၢ်တဲန့ၢ်အီၣ်ညၣ်တဘိ, ဝါ ခုပၢ်, ညၣ်ပျ့ၤအီၤ, လီၤတံၢ်ကျးလီၤ. ဒီးလီၤပီကတၢၢ်ခါဒီး ဒီးလီၤကတၢၢ်ဒီး ဆိကမိၣ်ကစီၣ်ဒီးဝါက့ၤဒီး ပှၤဘၣ်ဘိ, ထံၣ်အဟူးပဲလဲၤလဲၤပဲလဲၤလဲၤ ဘံၣ်တံၢ်လီၤနီၤ. မ့ၢ် အံၤအံၤ နခီတၢ်ဧါ, တခီ, ဝါ, ဒီပုၢ်ဒီဝဲၢ် အံၤနီၤ, ညၣ်ပျ့ၤလီၤဒုး နဃိအီၣ်ကနါလီၤခုပၢ်နီၤ. ဒီပုၢ်ဒီဝဲၢ်, န့ၢ်ညၣ်ပျ့ၤတဘိလံ. မ့ၢ်, ကွၢ်ယၤနီၢ်ခုပၢ်. ယဘၣ်ဟ့ၣ်ဘၣ်ဒီး, ပှၤ, တၢ်သ့ၣ်ထူၣ်လဲၤလဲၤလဲၤခုပၢ်. မ့ၢ်, လိၣ်ဘၣ်, မ့ၢ်, မ့ၢ်အီၤ, မ့ၢ်အီၤ, ဖဲလဲၣ်ခုပၢ်, ဝါ, ဒီပုၢ်ဒီဝဲၢ်, ညၣ်ညၣ်ပျ့ၤတဘိဒီးလံ, လီၤတံၢ်ကျး, အဂီၢ်ဒိးမးန့ၢ်တၢတဘိဒံး. မ့ၢ်အီၤ, အကဲညၣ်ကျါအဝဲဒၣ်အဲၣ်ဒိး, နမ့ၢ်စၢၢ်လီၤစှၤကဘျီ နမ့ၢ်ဂီၤတံၢ်န့ၣ် နတဘၣ်လိၣ်ဟုးအခၢၣ်သးဘၣ်. မ့ၢ်ဒီး, နမ့ၢ်ဟုးအခၢၣ်သးတဘၣ်ဘၣ်. အဘၣ်ဘၣ်, အစးလီၤ, ကဲထီၣ်, ဝါ, ဒီပုၢ်ဒီဝဲၢ်အံၤနီၤ, ညၣ်ခံဘိတဘိနီၤလီၤဝဲ, ညၣ်ပျ့ၤခံဘိတဘိ, တၢတၢတဘိဂီၢ်ဆံး ခံဘိတဘိဂီၢ်ဒိၣ်စဲးနီၤလီၤဝဲ. ကွၢ်က့ၤမး ဒီပုၢ်ဒီဝဲၢ်, ဃုဘၣ်တကိးညၣ်နီၤ မုာ်မး, မ့ၢ်, သးခုက့ၤမးခုပၢ်. မ့ၢ်, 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 အဘၣ်ခုပၢ်. တဒိးမံဘၣ် ကဲသ့လီၤ မ့မ့ၢ်ဒိးမံဆါဆါဘျီဒုးကဲဒီပုၢ်ဝဲၢ် မ့မ့ၢ်ဒိးမံဒုးဒိးမံတဘူၣ်ဘၣ်, ဆွဲရးကလၢ, ဆွဲအါ, ဆွဲဒုးလီၤတံၢ်ကျး, ဆွဲအိၣ်အါဘျီဒုး အဝဲဒၣ်နဒိးလီၤနကညါလၢ, နဒွးတကဲဘၣ်, ကဲဘၣ် အကဲ, အနမ့ၢ်န့ၢ်အီၣ်ဘၣ်ညၣ်လဲၤဟံးအီၣ်နညၣ်ဒီးပှၤကလၢ, အဒၣ်အီၣ်ညၣ်, အီၣ်ညၣ်လီၤမၤဘံဘံဘံကးလၢ, အီၣ်ညၣ်ဘျီအံၣ်ကၢ်, ညၣ်ညၣ်ပျ့ၤခံဘိလံဒီးဝဲ, ဂီၢ်ဒိၣ်ဘိဂီၢ်ဆံးဘိ ပကစၢၢ်ဘၣ်တကိးပစၢ်လၢဝဲတခိၣ်ဒီး ဖဲကၠီစၢ်ခံခိၣ်လီၤမ့ၢ်ဧါ, မ့ၢ်, ကီကဲဒီးဝဲလၢန့ၣ်န့ၣ်, လၢထံခါလၢ်လီၤန့ၣ်, ပဒိၣ်ခါလၢ်, ပဒိၣ်ခါလၢ်, ကက့ၤတုၤလီၤရီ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  တုၤဖဲလၢန့ၣ်, လၢဝဲခါကဟဲထီၣ်တွံၢ်ဒီးတကုးယါန့ၣ်မး, ပကမၤဘၢဘၢလီၤညၣ်လူၢ်အိၣ်ဒီးဝဲ, ညၣ်လူၢ်ညၣ်ကိၢ်ညၣ်ကမၤ, စးမံၤဘၣ်, ကဲဒီးဝဲပကဒိးလီၤဒီးစၢ်တခိၣ်ဒီးနီၤ, ပကဒိးလီၤတီတီတၢ်ခၢၣ်သး, ဒိးတၢ်ခၢၣ်သးလီၤတၢ်တခိၣ်မ့တမ့ၢ်ပကဝီၤဟးသ့ၣ်ညါဘၣ်, ပမ့ၢ်တဝီၤဟီဒီးပကဟုးပှၤ, မ့ၢ်, ကွၢ်ကွၢ်ဒ်ဒီးဝဲနီၤ, ကဲဒီးဝဲနီၤ ကစၢၢ်လီၤဒီးတခိၣ်နီၤ, တၢ်တခိၣ်ဒီးပကစၢၢ်လီၤလၢတၢ်ခဲကျါလီၤဒီးဝဲနီၤ, ပကစၢၢ်လီၤတဲထံယါလီၤ, အဝဲဒၣ်ပခိးကွၢ်ကွၢ်ဘၣ်သ့ၣ်ညါအိၣ်လၢပာ်က့ၤဃီၤယါလၢနပာ်ဟဲဃီၤယါယါန့ၣ်မး, မ့မ့ၢ်မၤသီမၤသဲဒၣ်ဒီးကဟးဘှ့ဘှီ, မၤသီမၤသဲဝဲပကယၤတဘၣ်ဘၣ်မး, ဘၣ်ဘၣ်တဘၣ်ဘၣ်သ့ၣ်ညါဘၣ်ဒီးပဝဲပကစၢၢ်လီၤပယါနီၤ, တၢ်တခိၣ်ဒီးအညါအါမး, ပလဲၤဒိးခိၣ်တိလၢနိၣ်ပူၤဟီဒီးအကဲဆွဲအံၣ်ဝဲမး, နကဲဆွဲအံၣ်ဝဲနသ့ၣ်အညါဘၣ်ပူၤဆူပူၤဆူဒီး, ညၣ်နၢဘၣ်ဝဲကဲဘၣ်ဘၣ်သ့ၣ်သ့ၣ်နီၤ, အလဲၤဘၣ်ဝဲဒၣ် မ့ၢ်ထံဖးယွၤလီၤ ကွၢ်ပယါထံၣ်နီၤ, ဘၣ်လီၤဒီးထံဘူးဒံး မ့ၢ်လၢတီၢ်တဝဲဒီးထံဘူးယွၤလီၤ, ကစၢၢ်လီၤပယါဝဲဖဲနီၤ, မ့ၢ် ဘၣ်ဝဲညၣ်လူၢ်တဘိယဲၢ်ဒီးနီၤ, မ့ၢ်ဘၣ်တီၢ်ဘၣ်, ညၣ်လူၢ်ဒီး ဘၣ်ဘုးအါဘၣ်, ဘၣ်ဘုးဘၣ်ခုဘၣ်နီၤ, မ့ၢ်မၤလိာ်ညါ, ကန့ၣ်ဘၣ်ပျၢ်လီၤတၢ်ဟီ, အဝဲဖီတၢ်တကဲဘုးဘၣ်, ယပျၢ်လီၤလၢညါယတွံၢ်ကရူၢ်အခီၣ်ဒံးဧါ, ဒီပုၢ်ဒီဝဲၢ်န့ၣ်အါဂၤန့ၣ် ဝဲတဲဘၣ်တၢ်မံၤလၢနကဲထီၣ်တၢ်ဒုးတၢ်ဖုၣ်ခဲလၢာ်, မ့ၢ် ဂီၤညါဒုးဖဲလ့ခီၣ်ထံးလီၤနီၤ ဒီပုၢ်ဒီဝဲၢ်. မ့ၢ် ပကပာ်စၢၤလီၤစၢ်ခံခိၣ်တခိၣ်လံ ဒီပုၢ်ဒီဝဲၢ်ခါခါ, ပဟဲကၠီဒီးပှၤတခိၣ်မ့ၢ်ဧါ, ခံခိၣ်ညါ, နဝဲခိၣ်, ဂီၤခိၣ်န့ၣ်, နတၢ်ဂီၤခိၣ်န့ၣ်, ဖးန့ၣ် မ့ၢ်လၢဃၢ, ဃၢဒုးဃၢလီၤထံကျါလံ, မ့ၢ် ဟဲကၠီပျီမး, ဟဲကၠီပျီ, မ့ၢ် ဘၣ်ထွဲဘၣ်ဘၣ် ပဘၣ်လၢပှၤစံးတမံၤမံၤဒီပုၢ်ဝဲၢ်, ဆိကမိၣ်ဘၣ်သ့ၣ်သ့ၣ်တၢ်နံၤညါဒ်ပဂ့ၤထဲတဂီၤဘၣ် ပကဟဲဃုအီၣ်ဒီပုၢ်ဝဲၢ်တၢ်လၢဘူး, မ့ၢ် အယံၤဒၣ်ယံၤက့ၤမး တၢ်ဘျီညါတၢ်မ့ၢ်ဟဲဒိးမၤသ့လံမး, မ့ၢ်ဒီး မ့မ့ၢ်ဖးယံၤတဖးယံၤညါ ကဲ ဒီပုၢ်ဒီဝဲၢ် ပကဟုးဘၣ်တကိးပှၤဒီးခဲကိးနီၤ, မ့ၢ်ဒီပုၢ်ဝဲၢ်ပျၢ်လီၤဆိကၢ်ဒ်, မ့ၢ်ဘၣ်ဒီပုၢ်ဝဲၢ်ဘံဘူကတၢၢ်တၢၢ်ယါဒ်ဘၣ်ဖးယံၤနီၤ, မ့ၢ်ပျၢ်လီၤဆိဒ်နီၤ, မ့ၢ် သ့ၣ်ညါအဘၣ်စၢ်ဘၣ်ဒီး, အသီလီၤဂာ်ညၣ်က့ၤပျုၢ်န့ၣ်, ဘၣ်မၤစၢ်လီၤန့ၣ်, အက့ၤပျုၢ်သီၣ်ဖးဒိၣ်ညၣ်တဘိ, မ့ၢ်ထူၣ်ဖျဲးလံအသ့ၣ်ညါဘၣ်, သ့ၣ်ညါဘၣ်, ခုဘၣ်, အက့ၤပျုၢ်, သ့ၣ်ညါဘၣ် အက့ၤပျုၢ်သီၣ်ဖဲအံၤလီၤ, အက့ၤပျုၢ်သီၣ်ဖးဒိၣ်နီၢ်ခုဘၣ်နီၢ်ကီၢ်စၢ်လီၤ, ယဘူၣ်ဧါနၤ ပပျံၤတၢ်က့ဒီး အက့ၤပျုၢ်သီၣ်ဖးဒိၣ်, က့ၤပျုၢ်သီၣ်ဆံးဘၣ်, က့ၤပျုၢ်သီၣ်ဖးဒိၣ်ညါ, မ့ၢ်ဘၣ် ယတဲညၣ်ကိၢ်ဘၣ် ယတဲနညၣ်က့ၤပျုၢ်သီၣ် ယတဲနၤ ထူၣ်ဖျဲးလံဧါ, ဘၣ်လၢတီၤယၤမကီး, ညၣ်ဂီၤမဲအီၤခုဘၣ်, ဝါ, န့ၣ်ညၣ်ဂီၤမဲတဘိလံဒီပုၢ်ဝဲၢ်နီၤ, အဂ့ၤပျုၢ်သီၣ်ဖးဒိၣ်ဒီပုၢ်န့ၣ်, တၢ်လီၤဃါကဲလီၤခုဘၣ် အမ့ၢ်ဟးစံၣ်န့ၣ်အဘၣ်လီၤ, လိၣ်မၤဟိးမၤသီၣ်န့ၢ်အီၤထံဘၣ်. အံၤအံၤ နစၢလီၤနခိၣ်မီၤဘ့ၣ်ကၠီၣ်လၢနီၢ်ခုဘၣ်ဧၢ, နဲနကရီကဒးဟံၣ်, မ့ၢ် ဘၣ်လၢၤဘၣ်နီၤ, မ့ၢ်အီၤ ဝါ, ဒီပုၢ်ဒီဝဲၢ်ဧၢ တနံၤအံၤအီၣ်ဘၣ်တကိးညၣ်လံနီၤ, အီၣ်လီၤတံၢ်ကျးလံ ဒီပုၢ်ဒီဝဲၢ် အီၣ်ဘၣ်တကိးနီၤ ဘၣ်, ထံဆါလီၤ, ယသးခုဂ့ၤမး, ဖဲဃုအီၣ်တၢတၢတဝီလီၤ နိၣ်တဖျၢၣ်, မ့ၢ်တၢ်တနံၤညါပူၤမး, မဟိနံၣ်ဒံးပဟဲဃုအီၣ်လံ, ဟဲဃုအီၣ်လၢညါလီၤ, ဃုလၢတၢ်ကိၢ်ထီၣ်မး, ကဲဆံးဆံးလီၤ. အကဲအဂ့ၤပျုၢ်သီၣ်န့ၣ် ညၣ်ဂီၤမဲာ်ဘိန့ၣ်ဟီဘၣ်, ဒီးအဂ့ၤပျုၢ်သီၣ်ဖးဒိၣ်, မ့ၢ်အံၣ်ဝဲမးလီၤဘၣ်ပၢနီၤ, ဘၣ်တီၢ်ဘၣ်န့ၢ်ပှၤဘိဘှဲဃုဘၣ်, ဃုအီၣ်ဘှဲဘှဲ ဒီပုၢ်ဒီဝဲၢ် ဃုအီၣ်ဘၣ်တကိးဘှဲဘှဲနီၤ တနံၤညါ, မုာ်လံဝဲဒုး, ညၣ်လူမညီအဘၣ်စၢ်တဘုးဧါ, သးခုမး, ဒီပုၢ်ဒီဝဲၢ်, ညၣ်နီၤ ဒီပုၢ်ဒီဝဲၢ်, အဂီၤဒိယလီၤအံၤ ဒီပုၢ်ဒီဝဲၢ်ဧၢနီၤ, ညၣ်ဂီၤမဲတဘိ ဒီပုၢ်ဒီဝဲၢ်, လီၤတံၢ်ကျါတနံၤအံၤန့ၣ် ညၣ်ပျံၤသၢဘိ ညၣ်ဂီၤမဲတဘိလံနီၤ ဒီပုၢ်ဒီဝဲၢ်. ကဲ ဒီပုၢ်ဝဲၢ်နီၤ, အဝဲပကၢၢ်လီၤစၢ်ဝဲခိၣ်ဝံၤလံနီၤ, အဝဲဒၣ်ဒ်ပဆိကမိၣ်ပကကဝီၤတ့ၢ်လီၤဟီနီၤ ဒီပုၢ်ဝဲၢ်နီၤ, ပကလဲၤတွံၢ်ထီၣ်တကုးဖိ ဘျီပကလဲၤဟံးန့ၢ်လၢပကကဲလီၤတ့ၢ်တကုးဖိ, လီၤပကဖီၣ်လီၤဖုၣ်တကုးမး, တၢ်မ့ၢ်ဒ်နကွၢ်က့ၤထီၣ်တၢ်ကျါဒ်နထုးထီၣ်စၢ်ဝံၤဒ်နဘၣ်ဃ့ၢ်ပှၢ်တဃဲနကွၢ်, ခံနံၤတကဲဒ်လီၤဒ်ကမီမီ နဃဲမနီၤ, ကဲမုၢ်ကဲသ့လၢ ကဲမုၢ် ပမ့ၢ်န့ၢ်ဘၣ်ညၣ်ကဲလီၤဃုပၢ်, မ့ၢ်ဒီး ပကလဲၤတွံၢ်ထီၣ်နီၤ ပကမၤတၢ်ပျီပျီဖဲ ပကလဲၤတွံၢ်ထီၣ်ရီၤရီၤလီၤ, န့ၣ်ညၣ်ဖိပျံၤမီၢ်ဒီး အကဲညၣ်ပျဲၢ် အကဲပကလဲၤတွံၢ်ထီၣ်ရီၤရီၤရီၤ လၢထးပာ်ဟီဒ်ပကတွံၢ်ထီၣ်ရီၤရီၤ မ့ၢ်ကဲဘုဟီဒ်ပကလဲၤဃ့ၢ်ထူၣ်လဲၣ်မး, လၢကျါယၤဒီး အဖဲသးဒိၣ်ဒီးလၢဒီးတွံၢ်စၢ်ဒီး ကမ့ၢ်ယၤဒီးယၤတဘၣ်ဘၣ်ဒီပုၢ်ဝဲၢ်နီၤ, တန့ၢ်ဟီဃုပၢ်, တၢ်မ့ၢ်ပကတွံၢ်ယၤရီၤရီၤရီၤ ညၣ်ပျံၤမီၢ်ဒၣ်ညၣ်န့ၣ် ညၣ်ပျံၤန့ၣ်မီၢ်ဒၣ်နီၤ, ညၣ်ပျံၤမီၢ်ဒၣ် အဖဲသး ပမ့ၢ်ကိးဒီး နီၢ်ခုမ ယလဲၤထီၣ်စၢၢ်လီၤစၢ်လၢထးဒီးအဝဲ, ညၣ်မီၢ်ဒၣ် ဖဲထံနံၤလီၤနီၢ်ခုပၢ်, မ့ၢ်ဧါ, ဃုလၢမ့ၢ်န့ၣ် မီၢ်ဖဲထံနံၤလီၤခုပၢ်, ပကဃ့ၢ်လီၤပကစၢၢ်လီၤဒီး, အံၤ, ညၣ်မီၢ်ဒၣ်လၢနစၢ်ချၢဃံဒီး, ထံအိၣ်န့ၣ်ညၣ်အိၣ်လီၤခုပၢ်, ကွၢ်မတၤလီၤတခါ ထံအိၣ်န့ၣ်ညၣ်အိၣ်လီၤနီၤ, ကလဲၤတွံၢ်ထီၣ်ရီၤရီၤလီၤတဝဲနီၤ, မ့ၢ်တွံၢ်ဆူၣ်ဆူၣ်ဒီးညၣ်ဆီ, အိၣ်ဒီးလဲၣ်ယဲၢ်ကျါ, အခီမ့ၢ်ကွၢ်နီၤဘၣ်လဲၤဃ့ၢ်ထူၣ်ဖျဲးလီၤ ဘၣ်တကွၢ်နီၣ်ဝီဒံးဘၣ် တၢ်ဒ်တၢ်တဃူတၢ်တဃာ်ဒံးအါဆိကမိၣ်, နနဝဲ ပှၤဂီၤဂီၤစၢ်လံ ဒီးကွၢ်ညၣ်မီၢ်တၢ်, ဘၣ်ဟုးန့ၢ်နၤဟီကဘၣ်, ဘၣ်ထုးကယီကယီလီၤ ဘၢဘၢလီၤနီၤ ကဘၣ်နီၤ, တနံၤအံၤဒုးတၢ်အၢၣ်အုးဒီနံၤလီၤ ဒီပုၢ်ဒီဝဲၢ်, ကဲ မုၢ်တဖျါဘၣ် ကဲတၢ်အၢၣ်ဘၢဝဲမး မုၢ်အိၣ်ဝဲတၢ်အၢၣ်ဘၢဝဲ ဒီပုၢ်ဝဲၢ်နီၤ, ယကတွံၢ်ထီၣ်ဆိလၢပှၤတုၤဝဲလီၤ ကဘျးတွံၢ်လၢကဲတွံၢ်လီၤဒီး လၢဝဲပှၤဝ့ၢ်နီၢ်ဖီထီၣ်ဘၣ်တကိးနီၤ, မ့ၢ် ဒီပုၢ်ဝဲၢ်, ဖီဘၣ်တကိးကွၢ်, ထံၣ်တထံၣ်တဘိဒ်နီၤ, မ့ၢ်လၢဝဲခိၣ်ဒံးကဲလီၤတၢ်ခါသးခိၣ်န့ၣ်ဒီး, ခိၣ်ဖီဟိးလီၤနီၤထံၣ်ဒီး ညၣ်လ့လိၤကဘၣ်ကါ, အီ နကၠီလီၤတၢ်ကံၢ်ပူၤယဲန့ၣ်အိၣ်ဒီးယခုဘၣ်, ဟဲကွၢ်ခဲမုၢ်ဝါမး, တၢ်ကံၢ်ပူၤယဲန့ၣ်ဆွဲအိၣ်ဘၣ်မ့ၢ်ဧါ, နကွၢ်ညၣ်မီၢ်တၢ်အံၤ, အိၣ်နကၠီလီၤစၢ်လီၤနညၣ်မီၢ်တၢ်, ဟါ, ယဆိကမိၣ်လၢဆွဲန့ၣ်အိၣ်ထံနံၤတမ့ၢ်ဧါ. ထုးထီၣ်ဘၣ်တကိးလၢစၢ်နီၤ ဒီပုၢ်ဝဲၢ်န့ၣ်, ဝါ, န့ၢ်အီၣ်ညၣ်ဂီၢ်ဒိၣ်တဘိလံ ဒီပုၢ်ဝဲၢ်, အန့ၣ်သိးအဂီၢ်ဖဲပန့ၢ်အီၣ်အသွါထီၣ်ဘိန့ၣ်ညါနီၤ ကဘၣ်နီၤ. မ့မ့ၢ်အမီၤတၢ်ဒီး တၢ်ကံၢ်ပူၤဒီး ဘူၣ်ဘိညါ, ယမုၢ်ဂၤကညီကီၢ် ဃုအီၣ်ဘၣ်တကိးညၣ်ဒီးဖိဒိၣ်ခွါ, မုာ်မး, မုာ်မး, ယမုၢ်ဂၤန့ၣ်ဃုတၢ်မုာ်, ဘၣ်ပှ့ၤအါန့ၣ်ဒံး, ဘၣ်လဲၤဟီထံခံ, ဒီးဒ့းလၢထံခံယဲလီၤ, မ့ၢ် ဒီပုၢ်ဒီဝဲၢ်အဲၣ်ဒိးထံၣ်မး, ယကဖီၣ်အံၤဃာ်လံန့ၣ်, နီၤ, ဒီပုၢ်ဒီဝဲၢ်, ကွၢ်သ့လၢ်, ဃဲသ့လၢၤဘၣ်ဝဲ, ဘၣ်ဃဲကကလဲၤဒ်ယၤတဘၣ်လၢၤဘၣ်, တၢ်ကွၢ်လီၤလံ, ယကဖီၣ်အံၤဃာ်န့ၣ်နၤနီၤ, တလိၣ်ဖီၣ်, တၢ်လၢကပံလီၤဘျၢယဲနီၤ, နခီဒီးနကဝါလီၤကပံလီၤဘှဲတကဲးဒီး နတဝါလီၤနီတကဲးကဲလီၤဘျၢ, ယၤဒီးနအီၣ်ပူၤဒီး ကဘၣ်တဲန့ၣ် တဲန့ၣ်, ယမ့ၢ်ဟီၣ်မးယဲဒၣ်, လၢကပံလီၤန့ၣ် နကဝါလီၤဝဲတကဲးဖိယဲ, တဝါလီၤကဲလီၤနီတကဲးလီၤ, ဝါလၢကၢ်, ဘၣ်လၢဘိယဲမ့ၢ်, မ့ၢ်ဧါ, ဝါ, န့ၣ်အီၣ်ညၣ်ပျံၤလၢန့ၣ်ဘိယဲဒီး, ထူလဲၣ် ထူလဲၣ်ဘၣ်ဘၣ်လီၤ, သ့ၣ်ကရ့ၣ်, ကွၢ်ဂဲၤဒီးဝဲ တပဟဲမၤနီတဘျီဒံးဘၣ်ယဲ, သ့ၣ်ကရ့ၣ်ဝါကရ့ၣ်လဲၤလဲၤ, နန, ဒီးကွၢ်ဖဲလဲၣ်, ဘၣ်ကွၢ်ယဲဖဲလဲၣ်, တၢ်ဘၣ်ကွၢ်တံၤဝဲတၢ်တခိၣ်တၢ်, ဒိကလဲၤဝဲက့ၤ အံၤတၢ်ချ့ဝဲသးယၤခုဘၣ်, တၢ်နံၤညါပှၢ်သ့ၣ်ဘၣ်ဒီးဝဲ, တၢ်အၢ, ခးယူၤပှၤတဘူၣ်လၢၤဘၣ် ဆိကမိၣ်ကၠီဒီးပှၤလီၤကယိာ်, တၢ်အၢအၢ, တၢ်ချံဒိၣ်လဲၤ sorry လီၤဝဲ, ဝံသးစူၤဒီး, ညၣ်ပျံၤ ညၣ်ပျံၤ, တနံၤညါဒီးအီၣ်ဘၣ်ညၣ်ပျံၤတုၤလဲၣ်နီၤ, အီၣ်ဘၣ်လံ, တၢ်ချံဒိၣ်လဲၤတၢ်နံၤညါဒီးဝဲ, ယူၤခံတဘူၣ်ဘၣ် တၢ်ချံဒိၣ်ကလဲာ်, တၢ်ချံမ့ၢ်တဒိၣ်ဘၣ် ဆိကမိၣ်ကယူၤဂ့ၤဒီးဝဲ, ဘၣ်ကွၢ်ဒ်လၢဘၣ်တီၤန့ၣ်ဘၣ်ဒီး, ဘၣ်ကွၢ်ဒံးအီၤခုဘၣ်, ဘၣ်ကွၢ်ဒၣ်ဝဲ, အဘၣ်ကွၢ်တဖျၢၣ်ဒီးန့ၣ်, အဘၣ်ကွၢ်လဲၣ်, တၢ်ဘိကတၢၢ်လံမ့ၢ်ဧါခုဘၣ်, ခိးကွၢ်ဘၣ်တကိး, ခိးကွၢ်ဘၣ်တကိးဒီပုၢ်ဝဲၢ်, န့ၣ် အံၤ ညၣ်, ယထံၣ်ညၣ်, ယထံၣ်ညၣ်ဖျါဝါဝါနီၢ်ခုဘၣ် ညၣ်ပျံၤကါဒီး, ယထံၣ် ယထံၣ်, ဖျါဝါဝါဝါ, သ့ၣ်ညါဘၣ်, ဖီၣ်ရီၤရီၤ နီၢ်ခုဘၣ်, လီၤဘျၢကပ့ၤကျါ, ကွၢ်လၢက့တဂ့ၤဒီး နကွၢ်ဘၣ်လၢတၢ်ကတၢၢ်ဖဲဒီး, နခိးကွၢ်လီၤဒီးညၣ်ဘၣ်ဘူးကါ, ကမ့ၢ်လၢထံလဲၤထီၣ်ခီမး, ကွၢ်ဘၣ်ပှဲၤဘိလဲၣ်နီၤ ဃမနီၤ, မ့ၢ်, လဲၤပျုၢ်ဘိ ညၣ်ဒ်လဲၣ်ခုဘၣ်, ညၣ်ပျံၤ, ညၣ်တဘၣ်တထံၣ်မိၢ်ပှၢ်ဒံးဘၣ်နီၤ, မ့ၢ်, ဝ့ၢ်, ဝ့ၢ်တၢ်ဘိညၣ်လူနၤ, ယူၤလၢဆူပျံၤဒီးဝဲ နကွၢ်ဝဲကၢ်ခိၣ်သၣ်ဃံလၢပျဲၢ်ဃိဒီး, ဝ့ၢ်, ဝ့ၢ် ခမူအံၤ, ညၣ်လူ, မ့ၢ်ကၢ်ထုးဒီးကၢ်န့ၣ်ဟါ, န့ၣ်အဘၣ်ဘၣ်ဒံးဒီး, အဘၣ်ယူၤဂၤဒီး ဘၣ်ယူၤဂၤဒီး, ယူၤ, တၢ်ချံၣ်သ့ၣ်ညါ, တချံၣ်ဒၣ်ဝဲလိၣ်ဘၣ်ခုဘၣ် နံၤခုပၢ်ဧၢ အယူၤတၢ်ဆူပျံၤ, နီၢ်ခုပၢ်ဧၢ အယူၤတၢ်ဆူပျံၤ, အလိၤလၢ တၢ်ကံၢ်ပူၤက့လဲၣ်, နီၢ်ခုပၢ်အယူၤဒံး နီၢ်ခုပၢ်လဲၤလီၤမ့ၢ်ချ့ဒီး, အယူၤဒံး အယူၤဒံး, ဘၢဒၣ်ဝဲခုပၢ်ယူၤလီၤဒီး ကဲ ဒီပုၢ်ဝဲၢ် ခိးကွၢ်ဘၣ်တကိး, ဘၣ်တီၤဒီး ပကန့ၢ်အီၣ်ညၣ်လူဘိဘိနီၤ. ကယီၤသံဒီး ဘၣ်လဲၣ်, တဘၣ်ဘၣ်, ထူၣ်လဲၤလံဘၣ်. ဖီဘၣ်မုၢ်ကိးဘိထူၣ်ဖျဲးဘၣ်ဒီး, မ့ၢ်ဧါ, လဲၣ်. နမၤဟူးကၢ် အီၤ, ယူၤတၢ်ဒံး, နမၤဟူးကၢ်အီၤ ဖဲမုၢ်ကိး, မ့ၢ်န့ၣ်မ့ၢ်ညၣ်ယူၤတၢ်ဘၣ်. Very good. မ့ၢ်ဧါ, wow, ညၣ်ဒုးလီၤခုဘၣ်, wow, လီၤတံၢ်ကျါလီၤခုဘၣ်, အဂီၢ်ဒိဆၣ်. အံၤအံၤ ဒီပုၢ်ဒီဝဲၢ်ဧၢ, ညၣ်လူၢ်ဂီၢ်ဖးဒိၣ်အံၤ ယကပျၢ်ဝဲနစၢ်ခိၣ်လီၤနီၤ. အံၤခုဘၣ်, လီၤတံၢ်ကျါဒီပုၢ်ဒီဝဲၢ်. အံၤနီၢ်ခုပၢ် အဂီၢ်ဒိၣ်မးမုာ်နီၤ. ဘၣ်ဃဲကလၢထုးထီၣ်စၢ်ဟီ, ဘၣ်ဃဲလၢထုးထီၣ်စၢ်ဟီ, မ့ၢ်ကါ, အဂီၢ်ဒိၣ်ဒီး, မ့ၢ်ဒီး, ဘၣ်တအီၣ်လံခုပၢ်, န့ၢ်ဘၣ်, အဂီၢ်ဒိၣ်, အံၤနီၤ ဒီပုၢ်ဒီဝဲၢ် နီၢ်ခုပၢ်ဟဲက့ၤကၠီအညၣ်လူၢ်လံ. အံၤနီၢ်ခုပၢ်, လီၤတံၢ်ကျါလီၤ. ဒီပုၢ်ဒီဝဲၢ်နီၤ, အံၤ ညၣ်လူၢ်ဘိဘၣ်တကပၤလံ နီၢ်ခုပၢ်ဧၢနီၤ. လီၤတံၢ်ကျါနီၤ ဒီပုၢ်ဝဲၢ်, ညၣ်လူၢ်ဂီၢ်ဒိၣ်တဘိလံ. တၢ်ချံသး, တၢ်ဟဲကၠီဆ့ကလံၤအီၤခုဘၣ်. မ့ၢ်အီၤ, ညၣ်လူၢ်ယလၢ်, ယထံၣ် ပှဲၤထီၣ်ထံန့ၣ်, မ့ၢ်အီၤ, ဘၣ်တီၢ်ဘိခုဘၣ်, ကဲ, ဖီဘၣ်ညၣ်ဘိမုၢ်ကီး, ညၣ်လူၢ်ဖျိးဝဲဒီးတၢ်ဝဲဘိ, မၤတဘူၣ်ဘၣ်ဘိ, နီၢ်ဆံး, တၢ်ချံဒီး, တၢ်ချံဖးန့ၣ်, တၢ်ချံ, ပျုၢ်လၢၤဘၣ်ယၤ, ပှၢ်ထံယိာ်ဒီးလီၤယဲ, တၢ်ချံလံလံကလီၤဘၣ်မး, တၢ်တၢ်ပိာ်မး, မ့ၢ် တၢ်ချံဒိၣ်မးထဲန့ၣ်ညါဒီးဝဲကလံၤဟဲပၠး, ကလံၤဟဲသွံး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 , ဒီးတၢ်အၢပၠးဒီး, ဘၣ်ပှဲၤဘိလဲၣ်နီၤ, လၢပိာ်, မ့ၢ်ယၤ, ညၣ်ပျံၤ ညၣ်ပျံၤဒီးဝဲ ညၣ်ပျံၤပၢလံ. ဘၣ်ဃဲ ဟဲကိးနၤခမနီၤ, ဘၣ်ဃဲဘၣ်, စဲဒီးဝါလၢလီၤပၢလံ. စဲဒီးဝါလၢလီၤတၢ်ဘူရၤလီၤ, ကိၣ်လိမိၢ်တလိၣ်န့ၣ်. ခိးကွၢ်ဘၣ်တကိးနီၤ ဒီပုၢ်ဒီဝဲၢ်, မ့ၢ်, ကဒဲးတံၢ်သးလံမး, ဒ်ဘိးဘိဒ်သ့ၣ်ညါဘၣ်, နလူမ့ၢ်နအိၣ်သ့, ဘၣ်ဒီးဘိဒီးလံ, ညၣ်ပျံၤဖးဒိၣ်, wow, ဒီပုၢ်ဒီဝဲၢ်ဧၢ ညၣ်ပျံၤခံဘိ, ထံဆး, ခုဘၣ်, ထုးအီၣ်ဘိဘှဲနီၤ ခုဘၣ်နီၤ, ထုးအီၣ်ဘိဘှဲနီၤ. တၢ်ချံတံၢ်ဒီပုၢ်ဝဲၢ်, တၢ်နံၤညါတၢ်အၢ, တၢ်အၢယၤ, တၢ်မ့ၢ်အၢဘၣ်ဒီး ကိၣ်ညါနီၤ, တၢ်အၢလီၤတၢ်ချံဒိၣ်ကဲးနီၤ. ဒီပုၢ်ဒီဝဲၢ်ဧၢ, လီၤတံၢ်ကျးလံ တလိၣ်ပှာ်လၢၤဘၣ် ခုပၢ်နီၤ, ထံ, လီၤတံၢ်ကျးလီၤ ညၣ်ပျံၤတနံၤညါ ဒီပုၢ်ဒီဝဲၢ်, ဖးန့ၣ်, တၢ်မ့ၢ်ဒ်တၢ်တဃါဒ်ဖးန့ၣ်, ဖးန့ၣ်, သ့ၣ်ဃဲမုၢ်, မ့ၢ်ဘၣ်ညၣ်န့ၣ်သးမုာ် ဒီပုၢ်ဝဲၢ်သးခုပှၢ်, မ့ၢ်ဒီး, ဒီပုၢ်ဝဲၢ်သးခုကၢဝဲသ့ၣ်လီၤနီၤ ဃုမနီၤ. ဒီးတံၢ်ကျးလဲၣ် ဒီပုၢ်ဝဲၢ်သးခုကၢဝဲ ဒီပုၢ်ဝဲၢ်မုၢ်ဂၤဖးတံၢ်မး. ဒီပုၢ်ဝဲၢ်နီၤ. ဒီပုၢ်ဝဲၢ်တနံၤညါဒ်နီၤ. နံၤအီၣ်ညၣ်လူၢ်ဂီၤဒိၣ်တဘိလံ ဟီဒုး. ဃ့နီၤ ဃုမနီၤ. ဒီးတံၢ်ကျးလံ. တၢ်တအီၣ်ဂီၢ်ဒ်ဖးန့ၣ် ဒီပုၢ်ဝဲၢ်. ဒီးတံၢ် တအီၣ်ဂီၢ်န့ၣ် ဒီပုၢ်ဒီဝဲၢ်ညၣ်ပျ့ၤတနံၤညါ. ညၣ်ဂုၢ် ညၣ်လူၢ်ဒီးအဝဲဒၣ် ညၣ်ဂီၤမဲဘၣ်. ညၣ်ဂီၤမဲမီၤတၢ်လူၢ်န့ၣ်န့ၣ် ညၣ်ဂီၤမဲဘၣ် ညၣ်ဖးဒိၣ်လီၤဘၣ်ဒီး. နကွၢ်လီၤဝဲတပှၢ်ဘၣ်ထီၣ် ပှၤကျးကံတကံ. ဃုနမ့ၢ်ဒိးမံအီၣ်စၢ်ဘၣ် ဆိကမိၣ် ညၣ်ပျ့ၤဒုးလီၤတံၢ်ကျးလံ. မ့ၢ်ညၣ်လူၢ်ဒုးတဲတဘူၣ်ဘၣ် ညၣ်လူၢ်အစၢ်. ညၣ်လူၢ်ဆှး. ကွၢ်ဘၣ်တကိးနီၤ ဒီပုၢ်ဝဲၢ်. မ့ၢ်ဟဲပၢခွဲး ပၢခွဲးလၢဟဲကွၢ်က့ၤလီၤမး. မ့ၢ်လၢခိၣ်ဒုးဒိးဃါဘၣ် အကညါ ယကဘၣ်ပာ်ကွၢ်အီၣ်ဆိမး. အခိၣ်ဘၣ်ညၣ်ဘုးဒိးဃါဘူၣ်ဘၣ်ဃုဘၣ်. ဒိးန့ၣ်ဒိးန့ၣ်ဘၣ် တမ့ၢ်လၢ ဒီပုၢ်ဝဲၢ်နီၤ ညၣ်ပျ့ၤနၢၤနၢၤ တၢ်တခီညါဒုး. သ့ၣ်လါဒုးဖးန့ၣ်လီၤ. သ့ၣ်လါဒုး နၢၤနၢၤလီၤ. သ့ၣ်လါကျါဒီးဝဲ တၢ်ချံဒိၣ်ဒံးမး တၢ်ချံဒိၣ်ဒံး ပဟဲဃုတၢ်တမုာ်ဒံးဘၣ်. ညၣ်ဃီဒုးနကွၢ်ဂ့ၤကဲလီၤဝဲဒုးဒီပုၢ်ဝဲၢ်. ဒီပုၢ်ဝဲၢ်. လွံၢ်ဘ့ၣ်ယဲၢ်ဘ့ၣ်ဒုးတစံၣ်ဘၣ်. စံၣ်ဘၣ် ညၣ်ပျ့ၤ. ခိးကွၢ်နီၤ ဒီပုၢ်ဝဲၢ်ကဘျးနီၤခဲကီး. မ့ၢ်သ့ၣ်ဒီးဝဲလါဒုးဖးန့ၣ်ကဲလီၤ. မ့ၢ်ဆွဲတဘ့ၣ်ဒုးကဘၣ်ကးတၢ်ဆိလီၤဒီပုၢ်ဝဲၢ်. ယဆိကမိၣ်ညၣ်ကိၣ်န့ၣ်ကဘၣ်အိၣ်ဝဲနီၤ ကဘၣ်နီၤ တၢ်မ့ၢ်တၢ်ဘၣ်ကးဘၣ်. ဆွဲလဲၤလဲၤဒီပုၢ်ဝဲၢ်. ဆွဲကျးဘၣ်မၤသံဆိမး, မၤသံဆိဘၣ်ဒီးကဲထီၣ်တၢ်အဲၣ်ဘၣ်. ညၣ်လူၢ်ဘိးဘိးတၢ်ခီၣ်ထံး, ကွၢ်တၢ်ဖျါနီတမံၤဒီး သ့ၣ်လါ, ဘၣ်ဘျးလီၤထံဂီၤဃီလီၤဝဲ, ဘၣ်ဘျးလီၤ ကွၢ်ကွၢ်ဒ်ဒီပုၢ်ဝဲၢ်ကဘျးလီၤ ဟဲကွၢ်ဒီပုၢ်ဝဲၢ်ခဲကိးဒ်နီၤ, ဒီပုၢ်ဝဲၢ်ဃၢၤတၢ်ဒုး မ့ၢ်န့ၢ်ညၣ်မီၢ်သိးသ့ၣ်လါဒုးကဘၣ်နီၤ, မ့ၢ်န့ၢ်ညၣ်ကမီၢ်မီၢ်န့ၣ်ဘျီန့ၣ် ဒီးကသီလၢဝဲန့ၣ်, ဒီပုၢ်ဝဲၢ်အံၤဒီး ကွၢ်ကၢ်ဘၣ်တဖျါလၢၤဘၣ်, ဒီပုၢ်ဝဲၢ်ကၠီက့ၤမးတန့ၢ်လၢၤဘၣ်, ဘၣ်ထီၣ်ဘျးလီၤလၢသ့ၣ်ထံလီၤ, မ့ၢ်မၤလီၤလၢခိၣ်ဘၣ်ထီၣ်လီၤမး, မ့ၢ်ဧါ, ထီၣ်ဘျးလီၤဘၣ်လီၤ, နဘျးလီၤဖုဖုလီၤ နတၢ်ကွၢ်သ့ၣ်လါအါလီၤ, ကဲဘျးလီၤလီၤဘၣ်လီၤယၤ, မ့ၢ် ပှၤဘၣ်တကိးဒီပုၢ်ဝဲၢ် က့ၤဃဲအီၣ်ဘၣ်တကိးညၣ် ပကန့ၢ်အီၣ်ဘၣ်ညၣ်ပှဲၤဘိလဲၣ်နီၤ, ယဘၣ်ဘၣ်ထံၣ်ထဲသ့ၣ်လါလီၤ, ကွၢ်ဒီပုၢ်ဝဲၢ်, ဘၣ်ထီၣ်ဘျးတၢ်ဒ်, ဘၣ်တကၠီဖးန့ၣ်န့ၣ်, ဘၣ်တကၠီပှၤသ့ၣ်နီၤ, ကွၢ်ယကၢ်ယဲဒီပုၢ်ဝဲၢ်, ဒီပုၢ်ဝဲၢ်ကၢ်ဃီနကွၢ်မးထံၣ်တကၢ်ဒဲး ကဲ ဒီပုၢ်ဝဲၢ် ပကဃဲအီၣ်ညၣ်ဟီနီၤ ညၣ်နီၤ ဒီပုၢ်ဝဲၢ်ကွၢ်လံ, ညၣ်တဘိ, လၢတဘိ, ခံဘိ, ညၣ်ပျ့ၤနီၤ, ပှဲၤဘိလဲၣ် ခံဘိ, ခံဘိ, ထံခံဘိလၢန့ၣ်ဒၣ်, သၢဘိ, လွံၢ်ဘိ, ယဲၢ်ဘိ, 25 ဘိ, ယဲၢ်ဘိကန့ၣ်, တဘိ ခံဘိ, ဃုဘိ, ထံလွံၢ်ဘိဒီးယဲၢ်ဒၣ်, ဃုဘိ, လၢတၢ်ခၢၣ်သးတဘိနီၤ, တဘိန့ၣ်နီၢ်ဒိၣ်မး, ညၣ်ဒုးဘိန့ၣ်လီၤ, ညၣ်ပဲာ်ဟီ, ညၣ်ဘၣ် ညၣ်ဘိတထံၣ်ဘၣ်နီတဘျီ, ညၣ်ပဲာ်မ့ၢ်ဧါ, ဒီပုၢ်ဝဲၢ် ညၣ်တဘိ, ညၣ်တဘိ ညၣ်လီၤလၢ, ညၣ်, ညၣ်ပဲာ် ညၣ်ပဲာ်, အံၤ မ့ၢ်ဒီးနီၢ်ခုဘၣ်, ညၣ်ပဲာ်တဘိ, ညၣ်သူမွဲကျိဧါ, ညၣ်ပဲာ်ဒီး, အံၤ ဒီပုၢ်ဝဲၢ်အံၤ, မ့ၢ်ဒီးနီၢ်ခုဘၣ်, အံၤ သးခုဘၣ်ညါ နီၢ်ခုဘၣ်အစုအိၣ်ယံၤမ့ၢ်ဧါ, အန့ၣ်တဘျုးဘိညါဒီပုၢ်ဝဲၢ်, ညၣ်ပျ့ၤယဲၢ်ဘိခါန့ၣ် လၢနအိၣ်ပှဲၤဘိလီၤ, အိၣ်တၢ်ဖျါထီၣ်လီၤန့ၣ်, ခံဘိ, သၢဘိ, လၢဝဲပှၤဘိ, လွံၢ်ဘိ, ယဲၢ်ဘိဃုဘိညါခုဘၣ်, ထံလီၤဃဲဒီး, အံၤသးခုမးဒီပုၢ်ဝဲၢ် န့ၢ်အီၣ်ဒီးညၣ်သူမွဲကျိတဘိ, ညၣ်ဂီၤမဲဒီးညၣ်ပဲာ်န့ၣ် လီၤဖီ, ဝဲကျးမၤတၢ်အီၣ်မး, မ့ၢ်ဒီးခုဘၣ်, မ့ၢ် မုၢ်ဂၤတဲ, ယမုၢ်ဂၤကဘျံးတဲညၣ်လူၢ်နဖီဒီးကဖံသၣ်ဝံၣ်မးနီၤ, လဲၤမး, ပဟဲထၢကဖံသၣ်, ဒီဒူၣ်တနံၤညါ, ဃဲဝံၤဆိသ့ၣ်လါတစဲးလီၤ, ဒီးပကဃဲလီၤကညၣ်ဟီ, ကွၢ်ပမၤလီၤစၢ်သ့ၣ်လါနီတစဲးဘၣ် ဒုးဘၣ်ဒီးပဃဲအီၣ်ညၣ်တသ့က့ဘၣ်, မ့ၢ်, တၢ်ခိၣ်အံၤခီၣ်ဘၣ်ထီၣ်နီၤဝဲ, လူၢ်န့ၣ်န့ၣ် နီၢ်ခုဘၣ်တထီၣ်ဘျးဝဲဒၣ်, ခဲကီးနီတစဲးဘၣ်ထီၣ်ယၤဒီးဝဲ မ့ၢ်အမူလိၣ်ဟီဒီးသ့ၣ်လါနီၤခုဘၣ်နီၤ, ဘၣ်ဃဲဆိသ့ၣ်လါမ့ၢ်ခုဘၣ်, ဘၣ်ဃဲဆိသ့ၣ်ဒီးဝဲလါဒီးသ့ၣ်ဒ့တနီၤ, မ့ၢ်, ဃဲဆိသ့ၣ်လါနီၤ ဒီပုၢ်ဝဲၢ်, ဃဲဘၣ်တကိးညၣ်ခဲကိး, သ့ၣ်လါမ့ၢ်လီၤမၢ်ဒီးကွၢ်ညၣ်ဖျါ, ကဲဒီပုၢ်ဝဲၢ်နီၤ ခါခါဒီးပဃဲဝံၤသ့ၣ်လါဝံၤလံနီၤ, ပထုးအီၣ်ကၢ်မုၢ်ကီးတနၣ်ရံၣ်ဧါ, မုၢ်ဃ့လီၤတနၣ်ရံၣ်ဧါ, တခါဒီးမုၢ်ဃ့လီၤ 3 နၣ်ရံၣ်နီၤ ဒီပုၢ်ဝဲၢ်, အဝဲဒီး 2 နၣ်ရံၣ်ဘျဲၣ် 2 နၣ်ရံၣ်ဘျဲၣ် ဘူးကတုၤ 3 နၣ်ရံၣ်နီၤ, ဒီပုၢ်ဝဲၢ်လၢအိၣ်ဘူးကလးဒီး နိၣ်ဖျၢၣ်ဒီးညၣ်အိၣ်နီၤ ဒီပုၢ်ဝဲၢ်နီၤ, မ့ၢ်သးဟဲကွၢ်အီၣ်ကဟဲကွၢ်အီၣ်န့ၣ် ဒီပုၢ်ဝဲၢ်, န့ၢ်အီၤတပှၢ်တၢၢ်လီၤ, လီၤတံၢ်ကျးဒီပုၢ်ဝဲၢ်, အံၤမ့ၢ်န့ၢ်အီၣ်ညၣ်ဒီပုၢ်ဝဲၢ်, ထံၣ်ဒီပုၢ်ဝဲၢ်နီၤ ပကွၢ်တဝီလီၤနီၤ, ပကၢလီၤနီၤ, ကွၢ်လၢပကၢလီၤဘၣ်အံၤနီၤ, ဒီပုၢ်ဝဲၢ်တဝီဃီခဲလၢာ်ခဲကၠီလီၤအံၤ, ကၢလီၤခါန့ၢ်အီၣ်ညၣ်နီၤ ဒီပုၢ်ဝဲၢ်, ပကၢလီၤပန့ၢ်အီၣ်ညၣ်လွံၢ်ဘိနီၤ ဒီပုၢ်ဝဲၢ်နီၤ, ပန့ၢ်ညၣ်လွံၢ်ဘိ, ဘျီတၢ်တခါပယိယိမး ညၣ်လူၢ်ဖးဒိၣ်ဘိဒီးဖးဒိၣ်နီၤ ဒီပုၢ်ဝဲၢ်ဆံးဘၣ်နီၤ, ပကဖီတကဖံတၢ်ပမုၢ်ဂၤတဲဒၣ်ဝံၣ်မး, ပန့ၢ်ဒီးညၣ်ပဲတဘိနီၤ ဒီပုၢ်ဝဲၢ်နီၤ, ညၣ်တဘိ, သးခုမး, သးခုမး, ညၣ်ဘိ, ဖးန့ၢ်နီၤ, နပဲအသူမွဲကျိမးတန့ၢ်မီၢ်အံၤဘၣ်, န့ၢ်ဘၣ်နီၤ, န့ၢ်ဂီၢ်ဆံးနီၤ, ကဲဒီပုၢ်ဝဲၢ်နီၤ, ယဒီပုၢ်ဝဲၢ်လၢအိၣ်ဘူးသ့ၣ်တဖၣ်ဒီး မ့ၢ်မ့ၢ်သးဃုညၣ်ဃုသ့ၣ်နီၤ နိၣ်ဖျၢၣ်ဒီး လီၤတံၢ်ကျးလီၤဒီပုၢ်ဝဲၢ်, တၢ်မ့ၢ်ဒ်ကဲဒီး နကွၢ်ကၢ်ဒီး နဟဲဖဲမုၢ်ထူၣ်ဒီး နကွၢ်ဒီး ပဟဲတၢ်န့ၣ် ပကၢလီၤကၢ်န့ၣ် မုၢ်တထူၣ်ဘၣ်ဘၣ်, လီၤပကၢလီၤဝံၤပတုၤန့ၣ် ဖဲမုၢ်ဃ့လီၤ 1 နၣ်ရံၣ်မး ဒီပုၢ်ဝဲၢ်, တၢ်မ့ၢ်နဃ့သ့ၣ်လၣ်ဝံၤဒီး 3 နၣ်ရံၣ်နီၤ, နဃ့သ့ၣ်လၣ်ဒီး တၢ်ဆၢကတီၢ်ဒီးကဘၣ်လၢ 1 နၣ်ရံၣ် 2 နၣ်ရံၣ်အိၣ်ဒီပုၢ်ဝဲၢ်, ဃ့ခံဂၤနီၤ, ဃ့ဒီးနီၢ်ခုမိၢ်ခံဂၤညါနီၤ, အဝဲဒီး ပှၤတဃ့ယလီၤဒီပုၢ်ဝဲၢ်, အယံၤလၢဃ့သ့ၣ်လၣ်လီၤ, မ့မ့ၢ်လၢညၣ်ဒီး ကဲဒ်သိးသ့ၣ်လၣ်ဘၣ်မ့ၢ်တအါဘၣ်ဒီး ညၣ်ဘၣ်အါဒီပုၢ်ဝဲၢ်, ညၣ်ဘၣ်အါနီၢ်ကီၢ်ကၢ်လီၤ, အဘၣ်အါ, အမီၢ်ရၣ်လဲၤလိာ်ဘ့ၣ်လဲၣ်, အဘၣ်သ့ၣ်လၣ်အါဘျီဒီး အဝဲညၣ်ဘၣ်တသ့လၢၤအါဘၣ် နကွၢ်သ့ၣ်လၣ်ဒီပုၢ်ဝဲၢ်, သ့ၣ်လၣ်န့ၣ် သ့ၣ်လၣ် ဒီးဒီဒူၣ်နီၤ ပဝဲအလီၤတဲာ်တၢ်ကျိၤပူၤဒီဒူၣ်နီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ပကဃ့ပညၣ်ဟီနီၤ, လီၤပတ့အီၣ်ဘၣ်တကိးဟီ, မုၢ်ဘၣ်ဒီးလီၤ ပညါဒီး တၢ်တီညါမုၢ်ဟါချ့ န့ၢ်အီၤလၢညၣ်ပျ့ၤနီၤ တန့ၢ်အီၤညၣ်ကမါနီၤ ညၣ်ကမါန့ၢ်နီၤဘိးဘၣ်ဒီပုၢ်ဝဲၢ် ပန့ၢ်ညၣ်ပျ့ၤဒီးညၣ်လူၢ်ဘီဒီးညၣ်ဂီၤမဲ, ဒီးညၣ်ပဲတဘိမး တနံၤညါ ညၣ်ပဲတဘိကဖီဃုာ်ဒီးညၣ်လူၢ်ဒီးညၣ်ဂီၤမဲမးဒီပုၢ်ဝဲၢ်, အဂီၢ်ဒိၣ်မး အဂီၢ်ဒိၣ်မး, အကဲမ့မ့ၢ်လၢညၣ်ပျ့ၤလၢပဆိကမိၣ်ကကၢ်အီၤန့ၣ်မးနီၤ ဘၣ်တုၤကၢ်အီၤန့ၣ်လဲၣ်, အကဲညၣ်ပျ့ၤကျါဒီးပကကၢ်အီၤမးဒီပုၢ်ဝဲၢ်, ပကတုၤအီၤန့ၣ်မးနီၤ, မ့မ့ၢ်အကဲဒ်သိး အဃံအါမးဒီပုၢ်ဝဲၢ် ဒံးဝဲဒံးဂၤမ့ၢ်ဘၣ်, ဝံၣ်မးဒီပုၢ်ဝဲၢ်, ညၣ်ပျ့ၤပန့ၢ်အီၤညၣ်ပျ့ၤပသးခုမး, ဆိကမိၣ်ဒီပုၢ်ဝဲၢ်သးခုကၢဝဲယဲလီၤနီၤ ခုမိၢ်နီၤ, သးခုခုဘၣ် ပန့ၢ်အီၤညၣ်ပျ့ၤဃုဘိမ့ၢ်ဧါ, ဃုဘိခုမိၢ်, ခံဘိလံနီၤ, ခံဘိ, ညၣ်ပျ့ၤတဘိ, ခံဘိ, သၢဘိ, လွံၢ်ဘိလၢယဲၢ်ဘိ, ဃုဘိ, ညၣ်ပျ့ၤယိယိဃုဘိ နွံဘိဒီး အဝဲဒၣ် ညၣ်ပဲတဘိ, ဃိးဘိဒီးညၣ်လူၢ်တဘိ, ပန့ၢ်ညၣ်တနံၤညါ 12 ဘိမးဒီပုၢ်ဝဲၢ်, မ့ၢ် 12 ဘိ, မ့ၢ်အီၣ်သ့တဝီ, လီၤတံၢ်ကျး 12 ဘိန့ၣ် 2 ကံလိန့ၣ် လီၤတံၢ်ကျးလံဒီပုၢ်ဝဲၢ်, မ့ၢ် ဟ့ၣ်ညၣ်လူၢ်တဘိန့ၣ် ဖးန့ၢ်လံဒီး, ညၣ်လူၢ်ဒီးညၣ်လၢအလိၣ်အံၤဒီပုၢ်ဝဲၢ်, ညၣ်တဘိအံၤဒီး ပဲအီၣ်တခွဲးန့ၢ်အဂီၢ်ဒိၣ်ကဲနီတဘျီဘၣ်နီၤ ခုဘၣ်နီၤ, ပန့ၢ်အဂီၢ်ဆံးလီၤမး, ညၣ်လၢအဃံစးမ့ၢ်ဧါ ခုဘၣ်, အဃံအိၣ်ဘၣ်ခုမိၢ်, ညၣ်လၢနဃံတအိၣ်ဘၣ်, ဖီဒီးညၣ်လူၢ်ဒီးညၣ်ဂီၤမဲလီၤတံၢ်ကျးဒီး, တနံၤညါ, မ့ၢ်, ပဖီဒီးသိတချါလီၤဒီပုၢ်ဝဲၢ်နီၤ, မ့ၢ်, ပဖီဒီးသိတချါ, လီၤဒီးပကမၤလီၤဒီးကဖံသၣ်ညါန့ၣ်မး, မ့ၢ်, မုၢ်ဂၤတဲဒၣ်ဝံၣ်ဒီးဆိကမိၣ်ဒီးဝံၣ်လီၤတံၢ်ကျးလီၤ, ဝံၣ်အဲၣ်ခုဘၣ်, ဝံၣ်လီၤတံၢ်ကျးလီၤ, ကဲ ဒီပုၢ်ဝဲၢ်နီၤ, ယကဃ့ဆိညၣ်ဒ်နီၤဒီပုၢ်ဝဲၢ်နီၤ, မ့ၢ်, ကဃ့ညၣ်ဝံၤမးဘျီဒီးပတ့အီၣ်ဘၣ်တကိးနီၤ, မ့ၢ် ကဲ ဒီပုၢ်ဝဲၢ်နီၤ တနံၤညါဒီးပန့ၢ်အီၣ်ညၣ်ဒီး အံၤနီၤ ပသ့ဃၢၤဟ့ၣ်ဒီပုၢ်ဝဲၢ်ဝံၤလံနီၤ ဖဲညါဒီပုၢ်ဝဲၢ်ပန့ၢ်အီၣ်ဒီးတၢ်ညၣ်ခဲနီၤ, တနံၤညါ, ညၣ်ပျ့ၤဒ်နုၤနုၤ ဒီပုၢ်ဝဲၢ်, ဒီပုၢ်ဝဲၢ်ညၣ်ပျ့ၤ, ကွၢ်ကၢ်ဒီးမုၢ်မး ဒီပုၢ်ဝဲၢ်တဝီတဝီဒ်န့ၣ်ဖးအါကဲလီၤ တၢ်မ့ၢ်သးလၢအကွၢ်ကၢ်လၢနဘၣ်ဃ့ၢ်ယံၤနီၤ, အကဲဘၣ်သ့ၣ်လၣ် သ့ၣ်လၣ်ယံၤမး, ဘၣ်ဃ့ၢ်သ့ၣ်လၣ်ဒီးအိၣ် 2 နၣ်ရံၣ်ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ညၣ်ပျ့ၤနီၤ, တၢ်တဘိဒီးညၣ်ပဲနီၤ ဒီပုၢ်ဝဲၢ် ညၣ်ပဲဘိသးခုမး ပန့ၢ်အီၣ်ဒီပုၢ်ဝဲၢ်နီၤ, ညၣ်ပဲဂီၢ်ဒိၣ်တဘိ ဒီပုၢ်ဝဲၢ်, န့ၣ်ဒီပုၢ်ဝဲၢ်နီၤ ဖးဒိၣ်ညါက့ တနံၤညါ, ညၣ်ပဲဘိဒီးညၣ်လူၢ်ဘိဒီးညၣ်ဂီၤမဲဘိ ဆိကမိၣ်ပကဖီတကဖံသၣ်မး မုၢ်ဂၤတဲဒၣ်ဝံၣ်မးအံၤ, ဒီပုၢ်ဝဲၢ်ညၣ်လူၢ်ဘိသ့ၣ်ဖးဒိၣ်ကဲလီၤတနံၤညါ, န့ၣ်ညၣ်လူၢ်ဖးဒိၣ်တဘိ, မ့ၢ်ညၣ်ပျ့ၤဒီးပန့ၢ် ညၣ်တနံၤညါအံၤနီၤ ဒီပုၢ်ဝဲၢ်, ဒီပုၢ်ဝဲၢ်နီၤ ဘၣ်တအီၣ်မူနီၤ, ဘၣ်တအီၣ်မူနီၤလီၤ ဒီပုၢ်ဝဲၢ်, တၢ်တခါပကဖီမးတၢ်သၢဘိနီၤ လၢတၢ်တခါပကတုၤဃ့အီၤနီၤ ဒီပုၢ်ဝဲၢ်နီၤ, ညၣ်ပျ့ၤန့ၢ်ခွံဘိနီၤ ဒီပုၢ်ဝဲၢ်, ခွံဘိညါက့နီၤ ဃုမးနီၤ, ကဲ ဒီပုၢ်ဝဲၢ်နီၤ ပကၢ်န့ၣ် အိၣ်တခိၣ်ဒံး ပမၤလဲၤကွၢ်ဘၣ်ဒံးဘၣ်ဟီ, မၤဘၣ်ဘိဘိကၢ်နီၤ ဃုမးနီၤ, ကွၢ်ဘၣ်နီတထံၣ်ဘၣ်, ကဲ ပကတ့အီၣ်ဟီ ဒီပုၢ်ဝဲၢ်နီၤ, အဝဲဒီး ဒီပုၢ်ဝဲၢ်မိၣ်သးလဲၤကွၢ်က့ၤဟီဒၣ်, ကဲ ဒီပုၢ်ဝဲၢ်နီၤ ပဃ့ညၣ်ဝံၤလံနီၤ, လီၤဒွဲသ့ဃၢၤဝံၤလံ တၢ်ကဘၣ်ပဲအံၤလီၤနီၤ, ဒီးပကလဲၤကွၢ်ဝဲကၢ်လၢဝဲခိၣ်ပျၢ်ဖိ ဒီပုၢ်ဝဲၢ်နီၤ, ပလဲၤကွၢ်ဘၣ်တကိးဝဲ ဘၣ်ဘိဘိဒီပုၢ်ဝဲၢ်, မ့ၢ်ဘၣ်ဘိဘိဒီး ပကမၤအါထီၣ်လီၤမး ဃုမးနီၤ, ဘၣ်တၢ်န့ၣ်ဝဲ ခိၣ်ရိဟိးထီၣ်ကၢ် ခိၣ်ရိမ့ၢ်ဟိးထီၣ်ဒီးဘၣ်မး, ခိၣ်ရိမ့ၢ်ဟိးထီၣ်ဘၣ်ဘၣ်, မ့ၢ် ပလဲၤကွၢ်ဘၣ်တကိးပကၢ်နီၤ ဒီပုၢ်ဝဲၢ်, မ့ၢ် မ့ၢ် ကဲ ဒီပုၢ်ဝဲၢ်နီၤ, ပကွၢ်ဝဲခိၣ်တဝံၤလံနီၤ ပသ့ဃၢၤညၣ်ဝံၤလံ ပဟဲကွၢ်ဘၣ်တကိးဝဲခိၣ်တၢ်သးဖိမး ဘၣ်ဘိဘိဃုမးနီၤ, မ့ၢ် ဘၣ်ဘၣ်ဘၣ် သ့ၣ်ညါဘၣ် ဒီပုၢ်ဝဲၢ် ဟဲကွၢ်ဘၣ်တကိးဝဲ, အိၣ် ထံချံတံၢ်ဒီပုၢ်ဝဲၢ်, တၢ်ထံချံဝဲယၤဃုဘၣ်, ပကခွဲးဒီးကွၢ်ကၢ်လီၤ မၤဘၣ်ဘိဘိ, တၢ်ထံဒိၣ်တၢ်လၢသ့သွံ, လၢတၢ်တပူၤဒီးကစၢ်ဘၣ်ဟဲကွၢ်ဘၣ်, တၢ်မၤဘၣ်နီၤဘိဘၣ်သ့ကၢ်ဃိ, ကၢ်ဃိမ့ၢ်တၢ်ကၢၣ်, မၤဘၣ်ဝဲလဲၣ်ဒီပုၢ်ဝဲၢ်, နသ့ၣ်ညါမးပဟဲကွၢ်ဘၣ်ဃီဒီး သ့ၣ်ညါဘၣ်ဘၣ်ခုးဘၣ်ဘိဘိကဲလီၤ ဆိကမိၣ်နီၤ. မ့ၢ် ဘၣ်ဟုးဘၣ်လၢတူၢ်ခါတူၢ်ခါ ဒီးမံအီၤဃုပာ်တၢ်တခိၣ် ဟဲကွၢ်လၢမူဝါ မ့ၢ် အီ မ့ၢ်ဧါ ဘၣ်လၢဆွဲအီၤ ဘၣ်ထုးဒီး ဖဲယၤမ့ၢ်န့ၣ် ပှၤဒိးသ့ သ့ သ့မိၢ်နီၢ်လဲၣ် မ့ၢ် ဘၣ်ဘၣ် ဘၣ်နီတဘိဘၣ် ဒီပုၢ်ဝဲၢ် ပက့ၤတ့အီၣ်ဘၣ်တကိးတၢ်အီၤဖဲညါဒုး မုာ်လံက့လီၤ. ယဟဲကွၢ်ဘၣ်ဒီပုၢ်ဝဲၢ်ဘၣ် သးတမုာ်က့ဘၣ်နၤ မ့ၢ်သးဟဲကွၢ်ဒီပုၢ်ဝဲၢ်ယဲ ဒီးတၢ်တခိၣ်ဒီးပဒိးလီၤဝဲလဲၣ်မး ဘၣ်ဟဲကွၢ်ယဲမး ဟဲကွၢ်ဒီးမ့ၢ်ဘၣ်ဒီးဘၣ်သ့ၣ်ပကတ့အီၣ်ဃုာ်မး ဘၣ်ဘၣ်နီၤ က့ၤတ့အီၣ်တၢ်လီၤဒီပုၢ်ဝဲၢ်နီၤ မ့ၢ် က့ၤတ့အီၣ်တကိးတၢ် က့ၤတ့အီၣ်ဘၣ်တကိးလၢညၣ်ဖိနီၤ ဒီပုၢ်ဝဲၢ် တဘၣ်ဒီး ဘိဆံဘျဲၣ်န့ၣ် ဖးန့ၢ်လဲၣ်ဃုဘၣ် ဖးန့ၢ်လဲၣ် တၢ်မ့ၢ်ဟဲကွၢ်လိာ်မး အကဲမ့ၢ်ဟဲကွၢ်ဘၣ်ကဲဒ်သိး အမုာ်ဘၣ်သးဘၣ်မး မ့ၢ် အကဲတၢ်ဟဲဒီးဟဲဒီပုၢ်ဝဲၢ်ဒီးဝဲပျံၤက့ၤဘီဒီး ပမိၢ်သးဟဲကွၢ်မး ဘၣ်သ့ၣ်မ့ၢ်ဘၣ်လီၤပကတ့အီၣ်ဃုာ် မ့ၢ် အဝဲတဘၣ်ဘၣ်လီၤဒီးပမၤဘၣ်ယဲဘၣ် တဘၣ်လီၤဒီးပကတ့အီၣ်တကိးဟီဒီပုၢ်ဝဲၢ်နီၤ မ့ၢ် လီၤတံၢ်ကျါလီၤ ဒီပုၢ်ဝဲၢ် ပက့ၤတ့အီၣ်ဘၣ်တကိးညၣ်ဖိနီၤ ကဲဒီပုၢ်ဝဲၢ်နီၤ ပသ့ကဝါဆှံပညၣ်ဖိဝံၤလံနီၤ အကဲပကဒီလီၤလီၤနီၤ မ့ၢ် ပညၣ်လူနီၤဒီပုၢ်ဝဲၢ် ညၣ်လူတဝံၣ်ဝံၣ်ယၤဃုမး ဝံၣ်ဝံၣ် ခူဘ့ၣ်ခူတလဲၤဒ်သိးလၢသူမ့ၢ်နံၤဘ့ၣ်န့ၣ်ဒီပုၢ်ဝဲၢ် ပမၤခူကဒီး ကလီၤတဲာ်သ့ၣ်ညါဘၣ် ဘၣ်သွဲၣ်ကဟီၣ်ကါသၢခုမး ကွၢ်လၢသွဲၣ် ကဟီဒီပုၢ်ဝဲၢ်ဘၣ်ဒီး သးပ့ၤနီၣ်တၢ် အဲန့ၣ် sorry နီၤဒီပုၢ်ဝဲၢ်နီၤ ဝဲ အဲန့ၣ် sorry ဝဲလဲၣ် ကပၢၢ်ဆံး နကပၢၢ်ဆံး နီၢ်ဃုပာ် သွဲၣ်ကကဲလီၤနီၤ ဒီပုၢ်ဝဲၢ် မ့ၢ်ဘၣ်တကိးလၢညၣ်နီၤ တနံၤညါ ပကမၤအၢတကဖံသၣ်မး ဝံၣ်ဝံၣ်လီၤယၤကမး ဝံၣ်ဝံၣ် ဝံၣ်လီၤတံၢ်ကျါ တနံၤညါဒီး ဃုအီၣ်တၢ်ဒိးတၢ်လၣ်ချုးဘၣ်နီၤ ပဟဲဝံၣ်အီၣ်လံဒီပုၢ်ဝဲၢ် ဝံၣ်အီၣ်တၢ်ဒိးတၢ်လၣ်ဒီဒူၣ်ညါ မ့ၢ်ဘၣ်တကိး ကန့ၢ်သၣ်ပၢ်ဒီးလံ လီၤတံၢ်ကျါ ကလဲၣ်ဒီပုၢ်ဝဲၢ် ယုၢ်န့ၢ်တမံၤကလဲၣ် နီၢ်ကန့ၢ်တကၠီကန့ၢ်နီၤ အီၣ်ဝံၣ်ဒီပုၢ်ဝဲၢ် အီၣ်ဘၣ်တကိးဒီး နီၢ်ကမးဒီး ဝံၣ်မး ကဲကၠီဒီး နီၢ်မိၢ်တ့အီၣ်ညၣ်ဃ့တိၢ်လၢန့ၣ်မး မ့ၢ်ပှၤတ့အီၣ်ဒီးညၣ်ဃ့တိၢ်ကနးလီၤတံၢ်ကျါဒီပုၢ်ဝဲၢ် ဝံၣ်တံၢ် ဝဲတ့အီၣ်ညၣ်ဃ့တိၢ်သ့မး ပှၤဒီပုၢ်ဝဲၢ် အဝဲဒၣ်မ့ၢ်ခိၣ်ကဒီးကမၤဘၢဘၢလီၤနီၤ မ့ၢ်ခိၣ်ကဒီးသွဲၣ်အါယၤဒိၣ်ဒိၣ်ဘၣ်နီၤ ဃုမးနီၤ မ့ၢ် ဝဲလီၤတဲတစဲးဘၣ်အၢလီၤဒီပုၢ်ဝဲၢ် နက့ဒီးဝံၣ်ဝံၣ်လီၤ နီၤ ဃုမးနီၤ မ့ၢ်ဝံၣ်ဝံၣ်လီၤ အဘၣ်တကိးဒီပုၢ်ဝဲၢ်တနံၤအံၤဒုးဝံၣ်ဒီးလံ မုၢ်ကီးပဟဲကွၢ်ကၢ်ဝံၤ ဖါတံၢ်တဂၤဟဲတိၢ်နီၣ်ဘၣ်တဲ သးဟဲကွၢ်အီၣ်သးန့ၢ်အီၣ်ကဲတခီတခီ ဖါတံၢ်လၢဝဲ ဖါတံၢ်ဝဲဂၤဟဲကွၢ်ဒၣ်မုၢ်ကီးတပှီၤကဲ တၢ်ဘၣ်သၢဘ့ၣ်လီၤ အမ့ၢ်ကၢ်မ့ၢ်အံၣ်မး မ့ၢ် ကၢ်မ့ၢ်အံၣ်ကၢ်န့ၣ်ဟီဒီး အတၢ်တဘၣ်သ့ၣ်လၢ်ဘၣ် ဝဲပကၢ်မ့ၢ်လဲၣ် မ့တမ့ၢ်က့ဘၣ်ဟီ အလိၣ်လၢကွၢ်လၢပလီၢ်က့ဟီ တၢ်တဘၣ်လၢသ့ၣ်လၢ်န့ၣ် တၢ်မ့ၢ်ဘၣ်ဘၣ်ဒ်သိးပှၤဒ်ဃဲတကဲလၢၤဘၣ်ဝဲန့ၣ် ဃဲတကဲဘၣ် 2 နၣ်ရံၣ်န့ၣ် ဃဲတၢ်ဒီပုၢ်ဝဲၢ် 2 နၣ်ရံၣ်မ့ၢ်ဘၣ် 1 နၣ်ရံၣ်ဘျဲၣ်မး 2 နၣ်ရံၣ်ဘျဲၣ်န့ၣ် အိၣ်လံနီၤ နၣ်ရံၣ်ဘျဲၣ်နီၤ ဃုမးနီၤ နၣ်ရံၣ်ဘျဲၣ်ဒုးဖးန့ၣ် လီၤတံၢ်ကျါလံ ဘၣ်ဃဲသ့ၣ်လၢ်နးမးဒီပုၢ်ဝဲၢ် နးလၢမ့ၢ်ဃဲသ့ၣ်လၢ်ဟီ ဘံဘူနး ကဲ ဒီပုၢ်ဝဲၢ် ပဒီလီၤညၣ်ဂီၤမဲဒီးပညၣ် ပဟဲဒီးပညၣ်လူၤဝံၤလံနီၤ မ်ပညၣ်ဖိဒီပုၢ်ဝဲၢ် ပဝဲကပၢၤဖိဖျၢၣ် ဘၣ်ဒီးအီၣ် ဘၣ်ဒီးအီၣ်မးနီၤ ပကသ့ဃၢတစဲးနီၤ ဒီပုၢ်ဝဲၢ်နီၤ ကထံၣ်လိဒီးဘၣ်အၢတစဲးမး ပကသ့ကၠီနီတဝီၤ ဃုမးနီၤ ဝံၤဒိၣ်ဝဲတစဲး ဝီခံဝီသ့ဃၢၤယၤ ဟဲကၠီထံသၢပိ ညါ မ့ၢ် ပဒီလီၤဝံၤလီၤ ပကသ့ဃၢၤနီတစဲးမး ဒီပုၢ်ဝဲၢ် မ့မ့ၢ်လၢန့ၣ်လီၤဒီး ပကဃးဒီးအံသၣ်တကယီၤ လီၤဒီးအကဲပကကၢ်ထီၣ်မး ပကတုၤအီၤ လီၤအီၣ်မးတကိး က့ၤဒ်မုၢ်ဟါထီၣ်နီၤ ဒီပုၢ်ဝဲၢ် မုၢ်ဟါဒၣ်ဝဲလိၣ်ဘၣ် အီၣ်ဝံၣ်နီၤ ဃုမးနီၤ မ့ၢ်လံ မုၢ်ဟါနီၤ ကသ့အီၣ်ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်မ့ၤမုၢ်မ့ၢ်ဟါဒီး ဆံးကဒါလီၤသးက့တဂ့ၤနီၤ အီၣ်ဒ်သိးသိး ဒီပုၢ်ဝဲၢ်နီၤ မ့ၢ်လံ အီၣ်ဒ်သိးသိးလီၤ ဒီပုၢ်ဝဲၢ်နီၤ ကဲ ဒီပုၢ်ဝဲၢ် ပကဖၢလီၤအံသၣ်တၢ်ဖီၣ်ဆၢအီၤနီၤ တၢ်ခါတၢ်ဖီၣ်ဆၢနီၤ မ့ၢ် အံသၣ်တကဲးဖိ အံသၣ်လၢမဲာ်ခိၣ်ဒီးလီၤ ဒီပုၢ်ဝဲၢ် ဝဲ OK ကမၤနီၤ ခါစဲးခါစဲး ကမၤတပၢသးစဲးလီၤ. ကဲဒီပုၢ်ဝဲၢ်နီၤ ပကဖၢလီၤတၢ်န့ၣ်မူနသးလီၤနီၤ ပသ့ဃၢၤမူကီးတစဲးမး. မ့ၢ်. ပသၢဂီၤနီၤဒီပုၢ်ဝဲၢ် ပမၤအီၣ်ညီညီလီၤဒီပုၢ်ဝဲၢ်, ညီညီလၢဝံၣ်ဝံၣ်လီၤ လၢသူမှဲကျိဒုး, သူမှဲကျိယဲလီၤမး အကဲတၢ်တခါအကဲထံလဲၤဖိမးဒီပုၢ်ဝဲၢ်, တၢ်စူၤခါဒုး, ကဲထံလဲၤဖိ, အဝဲဒၣ်မ့မ့ၢ်လၢတၢ်ယီၤခါကဝဲလီၤသံးလီၤကဲထီၣ်နိၣ်မး, ကိးဒၣ်က့ၤဖးထီဒုးဒီပုၢ်ဝဲၢ် အနိၣ်ဖျၢၣ်ဒုးမ့ၢ်ဒိးဟ့ၣ်ဒီးဒီပုၢ်ဝဲၢ်ကတၢၢ်တၢၢ်ဒုး, ဘၣ်ဒီးကအိၣ်တၢ်ဒုး 1 ကံလိဘျဲၣ် 2 ကံလိအိၣ်ဝဲနီၤ ဃုမးနီၤ, မ့ၢ်န့ၣ်အိၣ်နီၤ, မ့မ့ၢ်စးလၢအခိၣ်ဒီးလၢကတၢၢ်ဒုး 3 ကံလိဒုးအိၣ် ဖုၣ်ဘၣ်, ဖးန့ၢ်လီၤဝဲ, က့ၤဖးထီ က့ၤဖးထီ မ့မ့ၢ်ဒီးလၢက့ၤတက့ၤန့ၣ် နာ်က့ၤသ့ၣ်ဒီး 2 ကံလိဒုးအိၣ်ယဲ, မၤဒီး, ကဲဒီပုၢ်ဝဲၢ် ပမၤလီၤပသၢဂီၤပသၢဝါဝံၤလံနီၤ, ပကဖၢလီၤဒီးကယီတစဲးနီၤ, ကယီတစဲးနီၤ ဃုမးနီၤ, မ့ၢ်. ကယီဟီဒုး ပကဖၢလီၤလၢ ညၣ်လဲၤန့ၣ်ခါကျါတနီၤ ခဲကီးပကဃးဃုမးဒီပုၢ်ဝဲၢ် ပကတုၤအီၤဘၣ်တကိးလၢသူမှဲန့ၣ်ဝ့ၢ်မးဒီပုၢ်ဝဲၢ်, တလိၣ်ဒုးထံၣ်လၢထံၣ်လ့ဘၣ်နီၤ ဒီပုၢ်ဝဲၢ် ကဲမဲာ်ကျါနီၤ, အိၣ်ခ့လီၤယၤ ဃုမး, မ့ၢ်. ဘိးလီၤသိးလီၤနီၤ, ဒီးမူဂ့ၤသးစဲးနီၤ, မ့ၢ်. ဘၣ်နီၤ, ဘၣ်. မူဂ့ၤသးဖဲလီၤ ဃုမး, မူဂ့ၤသးအိၣ်ဖဲန့ၣ်လဲၣ်, ဟဲဝံၤဘၣ်ဘၣ်ဃီ, အီၣ်အိၣ်ဒီးနီၤ, မ့ၢ်. ဘၣ်သ့ဃၢၤကဒီး, သ့ဃၢၤယၤ. ကဲ ဒီပုၢ်ဝဲၢ် ပတဟဲဆၢတိၢ်ဘၣ်နီၤ, ပကကံၣ်လီၤကၢလီၤနီၤ ဃုမးနီၤ, ဝံၤလဲၣ်နီၤ, ဝံၤလံ. နံၤညါနီၤ ဃုမးဟဲကၠီဒီး မ့ၢ်မူဂ့ၤတိၢ်ဒီးလံဒီပုၢ်ဝဲၢ်, ဝံၤဝံၤလီၤ. တၢ်သူဒုးညီညီလီၤဒီပုၢ်ဝဲၢ်, ပမၤအီၣ်ဒုး ညီညီဖိလၢဝံၣ်ဝံၣ်ဖိလီၤ. အီၣ်ဘၣ်တကိးဝဲကဲကိးကဝံၣ်ဃးဃဲနီၤ ဒီပုၢ်ဝဲၢ်နီၤ, မ့ၢ်. မ့ၢ်ဝံၣ်ဒီးပကတဲလၢဝံၣ်လီၤ, မ့ၢ်တဝံၣ်ဘၣ်ပကတဲတဝံၣ်ဘၣ်လီၤနီၤ ဃုမးနီၤ, မ့ၢ်လံ. တဲယိယိတီတီလီၤနီၤ, အဝံၣ်အခုဘၣ်, ဒီပုၢ်ဒီဝဲၢ်နီၤ, ညၣ်ဖိ ညၣ်ဖိဒုးဝံၣ်ဝဲယၤ, ဝံၣ်ဝဲယၤနီၤ, မ့ၢ်. ညၣ်သူမှဲကျိဒီးနီၤ, ကညၣ်လူနာ်က့ၤသ့ၣ် ကညၣ်သူမှဲကျိ, ပလီၤကဖံသၣ်လၢဒိဟီၣ်, ပလီၤခဲဟီၣ်, ပလီၤခဲကိးသ့ၣ်ကဲ, ကဲပကက့ၤဒိဟီၣ်လီၤဒီပုၢ်ဝဲၢ်နီၤ, မ့ၢ်. ပကဒိဟီၣ်ဝံၤမးဘၣ်ဒီး ပကဃးညၣ်ဒီးအံသၣ်ဘျီ ပကတုၤဟီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ပကဒိဟီၣ်ညၣ်ဖိလီၤနီၤ, ပကဘံးလီၤဒီးကဖံသၣ်နီၤ ဒီပုၢ်ဝဲၢ်. လွံၢ်ဖျၢၣ်ဧါ ဃုမး, ဘၣ်ယၤ, အဘူးထံခဲကိးကဲနီၤ, ဒီပုၢ်ဝဲၢ်, အီၣ်ဘၣ်တကိးနီၤ ဝဲဒုးဝံၣ်ဝံၣ်လီၤ. ခိၣ်သၣ်ဃံတလွံၢ်ဖျၢၣ်နီၤ ပျဲညါဒုး ခိၣ်သၣ်ဃံအါထီၣ်ဒီးလွံၢ်ဖျၢၣ်, ကဲထီၣ်လံမး, ကဲ ဒီပုၢ်ဝဲၢ် ခဲခါအံၤဒုး ပညၣ်ဖိနၢမူနၢဆှၢထီၣ်လံ, နၢမူမးဒီပုၢ်ဝဲၢ်, ညၣ်ဖိဒီးကဖံသၣ်နီၤ, ဝံၣ်ဝံၣ်လီၤယၤ ဃုမး, မူဂ့ၤသၣ်ဒီးပကံၣ်လီၤကန့ၣ်လီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ်, တနံၤညါဟဲကၠီအီၣ်ကယီစးစဲးနီၤ ဃုပှၤ စးစဲးန့ၣ်, ဟဲကၠီအီၣ်ကယီ ညၣ်ဖိတဘီဘၣ် ဒီပုၢ်ဝဲၢ်, ထံလီၤလၢ် ကဲဒီပုၢ်ဝဲၢ်, ဝံၣ်ဒီးတ့ကျးဒီပုၢ်ဝဲၢ်, ကဘီတထံလီၤနီၤ ဃုမးနီၤ, မ့ၢ်. မၤဃ့အီၤတထံယါဃီဃီလဲၣ်နီၤ, မ့ၢ်. ဒီပုၢ်ဝဲၢ် မၤဒၣ်မဲာ်ကျါကမ့ၢ်နီၤ အီၣ်ဘၣ်မဲာ်တကဲးတကဲးနီၤ, လီၤတံၢ်လီၤယၤ ဃုမး, လီၤတံၢ်ကျး, ဘၣ်လံနီၤ, မ့ၢ် ကယီတဘီယၤန့ၣ်မၤဒီးကီၢ်ဆံသၣ်န့ၣ် ခုပၢ်, ကီၢ်ဆံသၣ်ပၢ်, သၢဖျၢၣ်, ပၢ်သၢဖျၢၣ်မးလီၤနီၤ, ဘၣ်ပူၤဒီး, အယီဂ့ၤထီၣ်ဝဲစဲး, ကီၢ်ဆံသၣ် နကွၢ်ဝဲတမၤမၤလၢကီၢ်ဆံသၣ်ဒ်အဃဲဖဲန့ၣ်အိၣ်လၢလီၤ, ဝံၣ်ဝံၣ်လီၤ ဒီပုၢ်ဝဲၢ် ဘၣ်လၢစံၣ်ဟံးဃဲလၢထံကျိနံၤန့ၣ်တဒၣ်, ဆိကမိၣ်ကဲတဲဝံၣ်လီၤမး ဒီပုၢ်ဝဲၢ် အီၣ်ဒၣ်ဝံၣ်, အီၣ်ဝံၣ်ယဲဒၣ်, ယမုၢ်ဂၤဧၢ, အီၣ်ကြီတၢ်လီၤ, ဝဲကၠီဧၢ, ပှၤတဂၤဟးမၤအီၣ်ကြီတၢ်လီၤ နအီၣ်ပီၢ်ခံဘိအဝဲကၠီ, ဝဲကၠီတဲဒၣ်, အဝံၣ်လီၤ ဒီပုၢ်ဝဲၢ်, မၤဂ့ၤအီၣ်ဒီးကီၢ်ဆံသၣ်စဲးနီၤအံၤ, ကီၢ်ဆံသၣ်ပၢ်သၢဖျၢၣ်နီၤ, ပၢလီၤဒီးကဖံသၣ်လွံၢ်ဖျၢၣ် ပမုၢ်ဂၤတဲဒၣ် ဖီဒီးကဖံသၣ်ဒီးလီၤတံၢ်ကျးအံၤလီၤနီၤ, လီၤတံၢ်ကျး ညၣ်လူၤ, ဆိကမိၣ်ဒီးဝံၣ်ဃးဃ့, ဝံၣ်ဝံၣ်ဆၢဆၢ ကဲပကကးဘၢခိၣ်တစဲးနီၤ ဒီပုၢ်ဝဲၢ် ကကးပကတုၤပညၣ်ဖိလီၤနီၤ, မ့ၢ်, ညၣ်ဖိညၣ်ဖိဒီပုၢ်ဝဲၢ် ပကတုၤပညၣ်ဖိ, ညၣ်ဖိဒီးနၢၤနၢၤယဲလီၤ, ခွံဘိညါ, ဆိကမိၣ်ကဃးဒီးကယီကယီတပၢ်လၢယဲဒီး ဒီပုၢ်ဝဲၢ်, ဘၣ်ဒီးအကဲနိၣ်ကျဲ ညၣ်ပျံၤအိၣ်အါဘၣ်ထွဲ, ညၣ်ပျံၤအိၣ်, နိၣ်အကဲနိၣ်န့ၣ် ညၣ်ပျံၤအိၣ်မုာ်မးနီၤ, မ့ၢ်, ပၢ်လီၤတဲဒီးအီၣ်သ့လၢၤဘၣ်, တဲဝဲလဲၣ်နၤ, ဟးပိာ်လၢ ခိၣ်သံအခံဒီး ခိၣ်သံအဒုး အဝဲမၤလီၤတဲန့ၢ်တၢ်ဝဲလဲၣ်နီၤ, သံအလၢ လီၤတဲန့ၢ်ဘၣ်, မ့ၢ်, တၢ်ကကတၢ်ဖးဃုဘၣ်ပာ်လၢပနီၢ်ဆံးခါလံ ကဲ ဒီပုၢ်ဝဲၢ်ကတုၤထီၣ်ဆူညါဒ်နီၤ. မ့ၢ်. ခွံဘိယၤတုၤ ဒုးဟ့ၣ်ကွၢ်ဒီပုၢ်ဝဲၢ်လဲၣ်လိာ်ဒီး ဒီပုၢ်ဝဲၢ်ကွၢ်တကဲဘၣ် အထီကလဲၣ်. မ့ၢ်. ဖးထံဖိနီၤ ဒီပုၢ်ဝဲၢ်. မ့ၢ်ဒီပုၢ်ဝဲၢ် ကဲဒီပုၢ်ဝဲၢ်နီၤ ခါခါအံၤဒုး ညၣ်ဖိကလါလံ နမူညါဒီပုၢ်ဝဲၢ်. ဒီပုၢ်ဝဲၢ်နီၤ ညၣ်ဖိ ပှၤဒီပုၢ်ဝဲၢ် ကွၢ်လီၤကွၢ် ဝံၣ်ဝံၣ်လီၤဒီပုၢ်ဝဲၢ်. ဖးန့ၣ်လီၤ. ဝံၣ်ဝံၣ်လီၤဒီပုၢ်ဝဲၢ်. နမူညါဒီး နမူပှၢ်ဝဲဒုးကဖံးသၣ်ထံပကယၤဝဲန့ၣ်နီၤဒီပုၢ်ဝဲၢ်. ဝံၣ်အကဘၣ်. ပှၤပၢ်ဒီးကဖံးသၣ်ကယၢၢ်ဃၢၤထီၣ်ဒီး ကယၢၢ်ဃၢၤထီၣ်ဒီး ဝံၣ်ဒိၣ်ထီၣ်ဒီးတမံၤနီၤ. ဖးန့ၣ် ဖးန့ၣ် ဆ့ဆးဒီပုၢ်ဝဲၢ်လီၤတ့ကျး ခိးနီတစဲးဖိလီၤမံလီၤနီၤ. ပကဃ့ၢ်ဒီးတၢ်တၢ်ဖိမး. မ့ၢ်. အမံၤတမံၤဒီးကယီကယီလံ ခိးဒီးနီတကၠိၢ်ဖိဒီးနီၤ. မ့ၢ်. ကဲဒီပုၢ်ဝဲၢ်နီၤ ခါခါဒီးတၢ်တူၢ်ထံတမံၤလံနီၤဒီပုၢ်ဝဲၢ်. ပှၤတၢ်တကိးဒိၣ်ဒိၣ်ဘၣ်နီၤဒီပုၢ်ဝဲၢ် မုၢ်လီၤမုၢ်ဘၢဒီးတၢ်အၢၣ်နီၤ တနံၤညါပှၤတၢ်ဂၢၢ်တပှၢ်. ဝံၣ်ဝံၣ်လီၤဒီပုၢ်ဝဲၢ် နကွၢ်လၢအံၤဒီပုၢ်ဝဲၢ်ဧၢ နကွၢ်အံၤ ဝံၣ်ဖးန့ၣ်နီၤ ခုမိၢ်နီၤ. ဝါညၣ်ပဲနီၤဒီပုၢ်ဝဲၢ်အံၤ ပှၤဝံၣ်ဝံၣ်လီၤဒီးကဖံးသၣ်ဒီပုၢ်ဝဲၢ် ကဖံးသၣ်ဒုးနဖီတကမၣ်ဘၣ်ဒီပုၢ်ဝဲၢ် ဝံၣ်တပှၢ်လီၤ. ညၣ်ပဲ ညၣ်ဂီၤမဲ ညၣ်လိၣ်ကသူနီၤ ဒီးကဖံးသၣ် ဝံၣ်ဖးန့ၣ်ဒီပုၢ်ဝဲၢ်ဧၢ. အဘၣ်တကိး. အဘၣ်တကိးဝဲ မံလံပကတီလီၤ. ထံကျါလီၤဝဲ အဘၣ်တကိးမံဒီးလၢနိၣ်နံၤနီၤ. မ့ၢ်လၢနိၣ်နံၤဒီပုၢ်ဝဲၢ်နီၤ အဘၣ်တကိးမံလၢနိၣ်နံၤဟီ ပကတီလီၤလီၤနီၤ ခုမိၢ်နီၤ. မ့ၢ်. ကဲဒီပုၢ်ဝဲၢ် ဝဲဒုးဝံၣ်ဝံၣ်လီၤနီၤ တၢ်ကိၢ်လီၤန့ၣ်ဒီးပှၤဒီးလံဒီပုၢ်ဝဲၢ်. ကဲဆၢကတီၢ်ခါခါဒုး ယကဝံၤလၢဆီလီၤ ယကမၤကဲဒိၣ်မ့ၢ်ဝဲကကါမံအီၣ်ညၣ်ဟီနီၤဒီပုၢ်ဝဲၢ်နီၤ. ညၣ်ဖိကသူနီၤ လီၤအီလီၤအီက့ၤမးဒီပုၢ်ဝဲၢ်. အီလီၤအီဝံၣ်မးနီၤ ခုမိၢ်. မ့ၢ် မၤန့ၢ် ဒီးကဖံးသၣ်ဒီးဝံၣ်ဖးန့ၣ်လီၤ ဘၣ်ကးပံာ်ထီၣ်မဲာ် ကိးသးကဒုဒါ. ကဲဒီပုၢ်ဝဲၢ်နီၤ ကကါမံဆိညၣ်ဖိဒ်နီၤ. ကွၢ်ဒ် ညၣ်ဖိမ့ၢ်ကိၢ်ဃၢလီၤကမၤသးကလဲၣ်နီၤ. အမဲာ်သၣ်ကလီၤအီၣ်ကလီၤအီဖးဒိၣ်ယၤကဲ ကယီတပၣ်ဘၣ်ကဒု. လီၤအီၣ်ဘၣ်. ဆိကမိၣ်ဒုးလၢယဂီၢ်ဒုးလီၤအီၣ်လီၤအီထံဃီလဲၣ်. ဝံၣ်ဝံၣ်လီၤ. ဝံၣ်ဝံၣ်လီၤနီၤ. မ့ၢ်လံ. ဒီပုၢ်ဝဲၢ် အီၣ်ဘၣ်တကိးလၢညၣ်ပျံၤနီၤ. အညၣ်ပျံၤဒုးနမ့ၢ်ဖီဒုးမၤသးအဝဲဒၣ်ဃံအါတက့ၢ် မ့မ့ၢ်ဖိဆံးလၢနဖီနအီၣ်တဘိတမီလီၤဒီပုၢ်ဝဲၢ်. မ့မ့ၢ်နီၢ်ဒိၣ်တကျါနအီၣ်တဘိတမီသ့ဘၣ်နီၤ. အဝဲဒုးအဃံအါက့ၢ်. မ့ၢ်. ကဲပကကါမံဒီးပညၣ်ဖိတပျၢ်ဖိဒီးဒီပုၢ်ဝဲၢ်နီၤ. မ့ၢ် ခိးထံဖိနီၤ ဒီပုၢ်ဝဲၢ်. မ့ၢ်ခိးကၠိဖိ. ကဲဒီပုၢ်ဝဲၢ်နီၤ ခါခါဒီးပညၣ်ဖိဒုးကိၢ်ဃၢထီၣ်လံနီၤ. အဝဲဒုးမံကလၢာ်လီၤဒီပုၢ်ဝဲၢ်. မ့ၢ်. တပျၢ်ဖိဒုးမံလီၤနီၤ. မ့ၢ်. မံလီၤဒုးပအီၣ်ဘၣ်တကိးဟီနီၤ ခုမိၢ်နီၤ. ညၣ်ဖိနီၤဒီပုၢ်ဝဲၢ်. ဒီးကစုထံအီၤဒီးဖံးသၣ်ထံယၤ. မ့ၢ် စုထံအီၤဒီးဖံးသၣ်ထံ. ညၣ်ဖိလီၤအီလီၤအီလံ ဒီပုၢ်ဝဲၢ်. လီၤအီလီၤအီလံ ဒီပုၢ်ဝဲၢ်. ညၣ်ဖိတုၤဒုးခွံဘိနီၤ ဒီပုၢ်ဝဲၢ်. ခွံဘိ. မ့ၢ်. အီၣ်ဘၣ်တကိးဝဲ အီၣ်ဘၣ်တကိး ဝံၣ်မး ဝံၣ်ဆၢဆၢ နမူနဆၢ. လိာ်ကျဲအီၣ်မ့ၢ်ဂ့ၤသၣ်လၢၤဘၣ် တနံၤညါနီၤ ခုမိၢ် ကအီၣ်မ့ၢ်ဂ့ၤသၣ်လံ. မ့ၢ်. မ့ၢ်ဂ့ၤတိၢ်မး အကဲညၣ်ဖိဃ့တိၢ်တပူၤညါ ဒီပုၢ်ဝဲၢ် အီၣ်ဘၣ်တကိးနီၤ. လီၤတကဘ့ၣ်လီၤကဖံးသၣ်ထံလီၤ ပအီၣ်ဘၣ်တကိးဟီနီၤ. မ့ၢ်. ညၣ်ဖိဒုးတၢ်တၢ်မံ. မ့ၢ်. ကဲဒီပုၢ်ဝဲၢ်နီၤ ခါခါဒီးပညၣ်ဖိမံလံနီၤ ဝဲဒုးပျဲညါဒီးလီၤတ့ၢ်ကျါလီၤနီၤ ခုမိၢ်နီၤ. မ့ၢ်. အီၣ်ဘၣ်တကိးဟီဒီပုၢ်ဝဲၢ်နီၤ. မံလၢာ်လံ ဒီပုၢ်ဝဲၢ်. လီၤတ့ၢ်မးဝဲ. ဝံၣ်သိနၢမူဒီပုၢ်ဝဲၢ်. ညၣ်ဖိတုၤနီၤ ဒီပုၢ်ဝဲၢ်. ညၣ်ဖိတုၤဝံၣ်မးဒီပုၢ်ဝဲၢ်. ဝံၣ်ဝံၣ်ဆၢဆၢလီၤ. ကၠိးလံနီၤ. ညၣ်ဖိတုၤ. ကၠိးဖဲဘၣ်လဲၣ်ဒီပုၢ်ဝဲၢ်. ညၣ်ပျံၤနီၤ ဒီပုၢ်ဝဲၢ်. ညၣ်ပျံၤတုၤ. ညၣ်ပျံၤလဲၤလဲၤလီၤဒီပုၢ်ဝဲၢ်. မ့ၢ်. ဒီးညၣ်ဖိကသူတကပၤနီၤ. ညၣ်ဖိကသူ နၢမူမးဒီပုၢ်ဝဲၢ်. အဝဲမံဒီးမုၢ်ဘၣ် ဒီး မုၢ်ဘၣ်ဒီးလံဒီပုၢ်ဝဲၢ်နီၤ. ဖဲဒီးမုၢ်ကလီၤနုာ်ထီၣ်လံအသၢ. မ့ၢ်. လီၤနုာ်ကယီကယီမး. ကယီကယီ. ကဲဒီပုၢ်ဝဲၢ် ပတတဲဘၣ်. ပကျဲလီၤကဖံးသၣ်ထံလီၤ ပအီၣ်တကိးဟီနီၤ. ကဲဒီပုၢ်ဝဲၢ်နီၤ ခါဒုးတဲအီၤတဲအီၤဝံၤလံနီၤ မုၢ်လီၤနုာ်လံဒီပုၢ်ဝဲၢ်နီၤ. ခါဒုးပအီၣ်ဒီးမ့ၢ်လၢသ့ၣ်ခီၣ်ထံးလၢၤဘၣ်နီၤ. လၢထံန့ၣ်လၢၤဘၣ် ပဟဲထီၣ်ကဒါလၢမဲာ်ခိၣ်လံဒီပုၢ်ဝဲၢ်. အဝဲတၢ်အီၣ်တၢ်အီဒုးတနံၤညါနီၤ ဒီပုၢ်ဝဲၢ်ကွၢ်လံ. ညၣ်ဖိ ညၣ်ဖိဒုးနၢနၢနီၤ ဒီပုၢ်ဝဲၢ် ခွံဘိနီၤ. ခွံဘိ ဘၣ်ဒီးကဲဒီး ကျၢၤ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 မုၢ်တၢ်အံၤ ကဖံးသၣ်ထံနီၤ ဒီပုၢ်ဝဲၢ် ကဖံးသၣ်ထံဝံၣ်ဝံၣ်လီၤအံၤ. ညၣ်လူညၣ်ပဲ ဘၣ်ဒုးဒီးညၣ်ဂီၤမဲနီၤ ဒီးကဖံးသၣ်မးတနံၤညါ. ဘၣ်ဒုးကဲ ကန့ၢ်သၣ်တကိးသၣ်တၢ်ဒိးနီၤ ဒီပုၢ်ဝဲၢ်နီၤ. နၢနၢနီၤ. ညၣ်ဃ့တိၢ် ညၣ်ဃ့တိၢ်ဒီပုၢ်ဝဲၢ် ညၣ်ဃ့တိၢ်ဒီးဖးန့ၣ်လီၤဝဲ တကျိးဒုး. ကဲ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးဟီနီၤ. ဆိကမိၣ်ဒီပုၢ်ဝဲၢ်အါဂၤဒီး ဝံၣ်ဒိၣ်ဒိၣ်လီၤယၤခုမိၢ်. ကဲ ဒီပုၢ်ဝဲၢ် အီၣ်ဘၣ်တကိးဟီနီၤ. အီၣ်ဘၣ်တကိး ဒီပုၢ်ဝဲၢ် ဝံၣ်မးနီၤ ခုမိၢ်နီၤ ဝံၣ်လီၤတ့ၢ်ကျးလီၤမ့ၢ်ယၤတဲတဲ. ကဲ ဒီပုၢ်ဝဲၢ် ညၣ်ဖိလီၤဒီး ပကထုးဝံၤဆိနီၣ်တုၢ်တကဲးနီၤ. ထုးနီၣ်တုၢ်ဘၣ်ဒီး ပှၢ်ဘၣ်ဒီးအဝဲအအိၣ်နီၤတၢ်နၤ. Thank you, thank you, thank you so much. ကဲ ဒီပုၢ်ဝဲၢ် အီၣ်ဘၣ်တကိး ပှၢ်ထုးတန့ၢ်ဘၣ် ဘၣ်အီၣ်တဘိတဘိလီၤဒီး ဒီပုၢ်ဝဲၢ် ဝံၣ်မး ဝံၣ်ဖးန့ၣ် ဝံၣ်အတ့ကျး မ့ၢ်တိၢ်ဒီးထံတအိၣ်ဘၣ်. ညၣ်ဃ့တိၢ်နီၤ ဒီပုၢ်ဝဲၢ် ဝံၣ်မး. ကန့ၢ်သၣ်ကၠီကၠီ အီၣ်ဘၣ်တကိးအံၤမုၢ်ဂၤ ဒီပုၢ်ဝဲၢ် ဝံၣ်မး. တံၢ် ဖဲန့ၣ် ဝံၣ်လီၤတံၢ်ကျး ဝံၣ်မးနီၢ်ခုမနီၤ. ညၣ်ဖိကသူဒီးကဖံသၣ်ဒုး ဒီပုၢ်ဒီဝဲၢ် အဘၣ်တကိး ဘျၢဟီန့ၣ်ဆိနၤဒ်နီၤ အပှဲၤကျိးဒၣ်လဲာ်. Thank you, thank you. ခိၣ်သၣ်ဃံနီၤ ခိၣ်သၣ်ဃံဒီးလဲၤဒီးယၤလီၤ. ညၣ်လူလၢ နိၣ်ပူၤလၢဟံၣ်ဒီးဝံၣ်တမံၤနီၤ ဒီပုၢ်ဝဲၢ်နီၤ. ညၣ်လူလၢ က့ၤဘၣ်ထီၣ်နိၣ်ဒီးဝံၣ်ဒီးတမံၤဒီး အဝဲဒၣ်မ့မ့ၢ်ညၣ်လူဟးမျၢ်နိၣ်ဒီးဝံၣ်တမံၤဒီး ညၣ်လူသၢပူၤဒီးဝံၣ်သၢမံၤလီၤ ဒီပုၢ်ဝဲၢ်. ဝံၣ်မး. မုၢ်ဘၣ်ဒီးလံ ဒီပုၢ်ဝဲၢ် အီၣ်ဘၣ်တကိး. ဝံၣ်ကိးမး. ညၣ်လီၤညၣ်ဆဲးမး, ဆဲးတပှၢ်ဒီပုၢ်ဝဲၢ်. ဝံၣ်မး. ဃုအီၣ်မုာ်မုာ်အီၣ်ဝံၣ်ဝံၣ်လီၤနီၤ ဃုမနီၤ. လီၤတံၢ်ကျး ဃုအီၣ်မုာ်မုာ်အီၣ်ဝံၣ်ဝံၣ် ဃုအီၣ်မုာ်မးဒီပုၢ်ဝဲၢ်. ဃုအီၣ်မုာ်မး ဃုအီၣ်တၢ်ဒုး ဟဲတၢ်တဂီၤဘၣ် တနံၤညါဒီပုၢ်ဝဲၢ်. ဟဲတၢ်တဂီၤဘၣ် ဃုအီၣ်တၢ်န့ၣ်ဘၣ်ဒီးကိး 1 နၣ်ရံၣ် 1 နၣ်ရံၣ်ဘျဲၣ်ဘျဲၣ်လီၤဒီပုၢ်ဝဲၢ်. လၢဃဲညါဒ်ကိး 2 နၣ်ရံၣ်ဘၣ်ဒီး ဃဲညါယံၤ ဃဲညါယံၤဒုးဝံၤတဂၤမ့ၢ်ဘၣ်သ့လၢအါဒီပုၢ်ဝဲၢ်. သ့လၢတီ ကဲဒ်သိးတနံၤညါပှၤတဟဲဃုအီၣ်နီၣ်ဝီဒံးဘၣ်ညါ. ဘၣ်ဃုအီၣ်ဒီးဘၣ်ဃုအီၣ်မး, ဘၣ်ကိးအီၣ်တၢ်မ့ၢ်အံၣ်ကဒံကဒါ, လၢဘၣ်တၢ်စဲဘူးတအါဘၣ်ဘၣ်ဒီး ညၣ်ဆၢမး ညၣ်ပဲာ်လီၤနီၤ. ညၣ်ဆၢဝဲခမး. ဖါတံၢ်ဂၤတဲသးဝီၤတ့ၢ်ယၤန့ၣ်လီၤ. ဝီၤတ့ၢ်ဘျီဒီးဟးတီသီၣ်တၢ်ဘျီတၢ်စံၣ်ဘၣ်န့ၣ်မး, ဝဲဒၣ်ဒီးပဝီၤထုးထီၣ်ဒီး သ့လၢတီကလၢၤဘျီဒီးညၣ်ဘၣ်တနံၤက့ဘၣ်နီၤ. ဝံၣ်မးဒီပုၢ်ဝဲၢ်, အဘၣ်တကိး ဒီပုၢ်ဝဲၢ်ကိးဂၤဒဲးနီၤ. ယိဘိ ဝံၣ်မးအံၤ. ဝံၣ်တပှၢ်, ဆၢမး, ဆၢမးဒီပုၢ်ဝဲၢ်. မ့ၢ်ညၣ်ဖိလီၤအဃံအါနီၤ. အါသ့ဝံၣ်မး, ဃံအါနသ့ဃံအါလၢဝံၣ်, ဒီပုၢ်ဝဲၢ်, အဘၣ်တကိးဒီပုၢ်ဝဲၢ်. ဝံၣ်ကိးမး. ဒီးကဖံသၣ်ထံလဲၤတပှၢ်. လၢပှၢ်ပူၤကနီၣ်ဝံၣ်မးဒီပုၢ်ဝဲၢ်. မ့ၢ်ဝံၣ်မး, တၢ်ဃံအံၤတန့ၢ်က့ၤ. လီၤတံၢ်ကျး. ဟဲမ့ၢ်ဂီၤဒီးမ့ၢ်န့ၢ်ကွၢ်ဘၣ်ခံဝီဒီးန့ၢ်အီၤအါဒီပုၢ်ဝဲၢ်. အံၤဒ်တဝီဒီးမုၢ်ဘၣ်ဒီပုၢ်ဝဲၢ်. တုၤလၢတဲအီၤတဲအီၤဝံၤမုၢ်ဘၣ်မုၢ်နီၤ. မုၢ်ဘၣ်မုၢ်နီၤ, 5 နၣ်ရံၣ်ဘျဲၣ်ဒီးလံ. အကဲသ့ၣ်ဒီးဝါလၢအါမး. သ့လၢအါ. တၢ်မၤတၢ်ဃုအီၣ်မုာ်မးဒီပုၢ်ဝဲၢ်. ဃုအီၣ်မုာ်တပှၢ်ဒီပုၢ်ဝဲၢ်. မုာ်မး. နထံၣ်ညၣ်မီၤတၢ်န့ၣ် နထုးလီၤဘၣ်ဃုာ်က့ၤဒီး နစုန့ၣ်ပှၤနသးဖှံတပှၢ်. မ့ၢ်ဒီး ဝံၣ်မးနီၤ ဃုမးနီၤ. ဝံၣ်မး. လီၤတံၢ်ကျးလီၤ. ညၣ်ဖိနဖီလၢကဖံသၣ် အထံဝံၣ်ဒိၣ်ဆံးကီးဘၣ်. မ့ၢ် ကယဲၢ်ဃၢထီၣ်နီၤ. ဝံၣ်မး ဒီပုၢ်ဝဲၢ်, ပဘၣ်တကိးဒီပုၢ်ဝဲၢ် အိၣ်ယံၤအိၣ်ဘူး. ညၣ်လူၢ်နီၤဒီပုၢ်ဝဲၢ်, ဝံၣ်မး. နၢ်လီၤဒီပုၢ်ဝဲၢ် ညၣ်ဖိတနံၤညါ, ညၣ်ဆၢတပှၢ်, ကၠီကပ့ၤဖိဒိးလီၤနပာ်ဖုလီၤ, နပာ်ဖုလီၤ, အမ့ၢ်ယဘၣ်, မၤထီၣ်ခိၣ်ဘၣ်ဒီးနီၢ်ကွၢ်ဒီး, ချ့လဲၤယါဒီး, ဝံၣ်မး, တံၢ်ကျါဒီပုၢ်ဝဲၢ်အဘၣ်တကိး ဆိကမိၣ်ဒီး, ပာ်ဖဲဒၣ်ဃၢၤလီၤယၤ, တကဲလီၤ တဘၣ်, တနီၣ်ချ့လီၤ. ကန့ၢ်သးဝံၣ်ဘံ, ခုဒဲးတၢ်ဒိးတချုးဘၣ်ဒီပုၢ်ဝဲၢ်, ဒီးတၢ်ဒိးမ့ၢ်ချုးဒီးအကဲ, ဖးခဲဒိးအိၣ်, ထံကျိနံၤ, မ့ၢ်ဘၣ်န့ၣ်ဒီးပှၤ, တနံၤဂီၤ တနံၤဂီၤဒုးဝံၣ်မးဒီပုၢ်ဝဲၢ်, အဘၣ်တကိးဒီပုၢ်ဝဲၢ်, ယိၤဘိ, ဝံၣ်မး, ဆၢမး, ဝံၣ်ဖးန့ၣ်, ညၣ်ဖိတုနီၤ နီၢ်ကပၤကးဝဲအိၣ်လိညီနီၤ, အိၣ်ဘၣ်, အတၢ်န့ၣ်ဘၣ်ပှၤဒၣ်ဝံၣ် ဝံၣ်ဘၣ်ဆၢဆၢလီၤပှဲၤ, ဆၢမး, ကဖံသးထံတဲလၢတဂ့ၤဒီပုၢ်ဝဲၢ်, ဝံၣ်ကိးမး, ပဘၣ်တကိးနီၤ, ဝံၣ်မး, ဝံၣ်လီၤတံၢ်ကျး, ဝံၣ်လီၤတံၢ်ဒီပုၢ်ဝဲၢ်, ပဘၣ်တကိးဒီပုၢ်ဝဲၢ်, ဝံၣ်ကိးမး. ဒီးကန့ၢ်သးကၠီကၠီလီၤတံၢ်ကျး, လီၤတံၢ်ကျး, ညၣ်ဃ့တိ, ဝံၣ်မး, ဝံၣ်မး. မုၢ်သးတိၢ်လၢတမံၤပှၤတုၤလီၤတံၢ်ကျးဒီပုၢ်ဝဲၢ် ဟဲပျံၤ, ဝံၣ်ဝံၣ်ဟဲဟဲဝံၣ်မး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်. ဖိသၣ်ဖၢဂၤနီၤ အယၤဘၣ်, အဃံထီမး အဃံဒိၣ်မး, အဃံတဘိဘိဖးဒိၣ်နီၤတဘိ. ဝံၣ်မးဒီပုၢ်ဝဲၢ်, အမၤတကိးနီၤ, ဝံၣ်ကိးမး. အဃံမ့ၢ်ကၠီန့ၣ်န့ၣ်ယဲနီၤ, အဘိဘှဲယါ. ခိၣ်ဃံ, ခိၣ်ဃံနီၤ, ဝံၣ်မး. ညါလူဝံၣ်မး. မ့ၢ်တၢ်ဟဲလၢဝံၣ်, ဝံၣ်မး. ယါမံၤလီၤဒီပုၢ်ဝဲၢ်. ယါမံၤ, မံၤမး, ထီၣ်ဖီလံ ဖီထီၣ်မံၤဒီးလံနီၤ, ကွၢ်ဆၣ်ဟီကဒီး, က့ၤထီၣ်မံၤ. မုၢ်လီၤန့ၣ် ယါဘျီဃုအီၣ်ဆၣ်, ဆၣ်ဘျီမံၤ. တညီတညီ အဃိဒၣ်ခံထံၣ်ခံထံၣ် အစုဘၣ်ပိာ်တၢ်, ဘၣ်ပိာ်တ့ၢ်လၢၤဘၣ် အဝံၣ်ဂၤ. ညီလၢညါကညီဘုးတမ့ၢ်ဘၣ် ထီၣ်ကပၤဒူၣ်န့ၣ် တထီၣ်ကပၤဒူၣ်, ထီၣ်ဘၣ် ထီၣ်သ့ၣ်သ့ၣ်ဘၣ်, ကပၤဒူၣ်တအိၣ်န့ၣ်. ဝံၣ်မးဒီပုၢ်ဝဲၢ်, ညၣ်ဖိလီၤထံဝံၣ်မး, ညၣ်ဖိညီညၣ်ဆၢမး. ဒီပုၢ်ဝဲၢ်, ဝံၣ်မး, တဲမးတဘၣ်လၢၤဘၣ် သ့ၣ်ညါလၢဝံၣ်တမံၤနီၤ, ပကယၤဝဲလၢ ညၣ်ပဲခိၣ်သၣ်ထံၣ်နီၤဒီပုၢ်ဝဲၢ်နီၤ, ညၣ်ပဲခိၣ်သၣ်နီၤဝဲ, မၤသးယၤလဲၣ်နီၤ. ညၣ်ဝံၣ်မးဒီပုၢ်ဝဲၢ်. အဝဲဒၣ်အံၤ အဟုဖၢလိၣ်န့ၢ်ဘၣ်နီၤ, ဟုဖၢလိၣ်န့ၢ်အိၣ်ဒၣ်ရူ. ဘၣ် မ့ၢ်ညၣ်ပဲကျါဒီးမဲဒုး, မဲရးလ့ၣ်, ဘၣ်, ညၣ်ဆၢဘၣ်, မဲသ့ၣ်တဘၣ်ဘၣ်ညါ, မဲအီၣ်မးတကဘျံးတကဘျံးတကဘျံးဒီး. မ့ၢ်ညၣ်ပျံၤလၢန့ၣ် မ့ၢ်အဂီၢ်မ့ၢ်ဒိၣ်မ့ၢ်အဘိ နတဒုးအီၣ်ကနးကဘၣ်နီၤ, ကနး, တဒုးအီၣ်ဝံၣ်မးဒီပုၢ်ဝဲၢ်. အညၣ်ဆၢမး. ချီၣ်နၢ်ဖံးမ့ၢ်ယၤကဘၣ်, ချီၣ်နၢ်ဖံး, ဝံၣ်မး. အဘှဲ, ညၣ်ပဲဝံၣ်တပှၢ်, မ့ၢ်န့ၢ်ဘၣ်လၢတဘိ 1 ကံလိဒုးဖးန့ၢ်ဝဲဒၣ်, မ့ၢ်ဒီးကဘၣ်, 1 ကံလိဘျီဘၣ်ယဲၢ်ကဒီးကဘၣ်, ညၣ်ပဲ, မ့ၢ်တဲနၤ ညၣ်ပျံၤ. မ့မ့ၢ်န့ၣ်အိၣ်လၢသူမကရိနီၤ. ယဒၣ်လံတဘိ, ခိၣ်သၣ်ဃံ, ပဝဲ, ဝံၣ်မး, တံကျး, နအီၣ်တသ့ဘၣ်ပှဲၤလီၤနီၤ. ပဒိၣ်ဒီးမ့ၢ်အိၣ်ပှဲၤန့ၣ် ဖးန့ၢ်နကဘၣ်နီၤ. အပၢ်ပဒိၣ်တဒိၣ်ဟီဒံး ပဒိၣ်ထူဒိၣ်လဲၤလဲၤဒီး. အလီၤနီၤ သ့ဘၣ်ယၤ, အဃးလွးအိၣ်တလိၣ်ယၤ, အဃးသ့ၣ်, အိၣ်ယၤဟ့ၣ်ဒီးပှဲၤ, အိၣ်ကတၢၢ်တၢ်နီၤ, ဘၣ်ကျဲ, ထိၣ်မး. ဆၢမး, ဝံၣ်ဆၢဆၢဒီးလီၤတံၢ်ကျးလီၤဝဲ, ဝံၣ်တနၢမူဒီးပှဲၤ. ဝံၣ်ဟဲဟဲလီၤဝဲ. ဝံၣ်ဒိၣ်ဒိၣ်ဟဲဒိၣ်ဒိၣ် ဒီပုၢ်ဒီဝဲၢ် အဘၣ်တကီနီၤ, ညါလီၤနီၤ ကတၢၢ်ခံန့ၣ်ဝဲ, ကိးပူၤန့ၣ် အိၣ်လီၤဃးတတီၤလဲၤအိၣ်လီၤ, နဃ့န့ၣ်မုၢ်. ဘၣ်လံန့ၣ် လီၤဃာ်လၢ ဝံၣ်မးဒီပုၢ်ဝဲၢ်, ဝံၣ်ကီးမီၤ, ဝဲ တၢ်ခံးအီၣ်ကယီကယီလံဒီပုၢ်ဝဲၢ်, ခံးဒိၣ်ဒိၣ်ဒံးဘၣ်, မဟါဒဲးလၢထံခံဒီး ဟဲက့ၤတၢ်ခံးတွံၣ်ဒီပုၢ်ဝဲၢ်, ဟဲက့ၤတုၤလၢဟံၣ်မုၢ်ဟါ, တၢ်မ့ၢ်ဟးမုၢ်မး, မုၢ်မး, နဟးလၢထံခံမုၢ်မး, ယၤဝဲလၢညါပဲညါသလိၣ်ယဲနီၤ တဝဲနီၤ, နသးကလဲၣ်နီၤ, မ့ၢ်ပှၤလၢညါဒ် ဖးန့ၣ်, ဝံၤ, ညၣ်ဃ့တိၢ်လၢကၠိမးနီၤ ကဘၣ်နီၤ, တံကျးလီၤ, ဝံၤမးဒီပုၢ်ဒီဝဲၢ် ညၣ်လူဒီးညၣ်ပဲနီၤ အဝံၤဒိၣ်ဖဲလဲၣ်ခါ, ကဝံၤဒိၣ်ကမီၤ, အဝံၤခံခါလၢာ်လီၤ, ပကးပမၤကျး, အဝံၤဒိၣ်တဲန့ၣ်, အဝံၤဒိၣ်ညၣ်ပဲမ့ၢ်န့ၣ်, မ့ၢ်ယၤဒီးဝံၤဒိၣ်လၢညၣ်လူမး, အဘၣ်ဒီး, လီၤဂာ်ဒဲးသီးဒဲး, အဘၣ်တအါဒဲးသီးညၣ်လူဘၣ်မး, ယဲယမၤန့ၢ်အီၣ်ဘၣ်တဘျီလီၤမး, အါဂၤန့ၣ်အီၣ်တၢ်ဝံၣ်အါမံၤမး, တဲန့ၣ်မးနီၤ, မ့ၢ်ကီးမီၤလၢၤဘၣ်, အဘ့ၣ်တဖၣ်န့ၣ်, ဝံၣ်တပှၢ်, ညၣ်လဲၤလဲၤဒီးဝဲ, ညၣ်လဲၤလဲၤ, တံကျးလီၤဒီပုၢ်ဒီဝဲၢ်, ညၣ်ဖိထံဝံၣ်မးတနံၤ, ညၣ်ဖိညၣ်အဆၢမး, ညၣ်လဲၤလဲၤဃံလဲၤလဲၤဒီးပုၢ်ဝဲၢ်, အဃံဒ်တလိၣ်ဘၣ်, မ့ၢ်လွးလီၤန့ၣ် အံၣ်တန့ၢ်ဘၣ်နီၤ, မ့ၢ်လွးတလိၣ်ဖဲသးနပှၢ်လိၣ်မးဒီပုၢ်ဝဲၢ်. ဝံၣ်တဖၣ်ညါဒီပုၢ်ဝဲၢ်, ဘၣ်တကိးဒီပုၢ်ဝဲၢ်အိၣ်ယိၣ်ဘူး, ဝံၣ်မးဆၢမး, ဝဲကၠီ ဘၣ်တကိးဒီးချီးနၢ်ဖ့းဒီးဟီ, ယဖိဒိၣ်ခွါ, ဝံၣ်မး, ဝဲလၢဃံဒီပုၢ်ဝဲၢ်နီၤ, စ့မးနီၤ ခုမနီၤ, ဝံၣ်ကီးမး. အီၣ်က့ၤလံမုၢ်တၢ်ဘ့ၣ်နီၤ, ဖဲမုၢ်ကၢ်ဖဲဃၢညၣ်ဖဲလၢ အဝဲ ပနၢ်ဟူပှၤတ့ၢ်အသးပညီလၢဃၢကၢ်လၢနိၣ်လၢဝဲဖျၢၣ်, လၢပလဲၤကွၢ်န့ၢ်ညၣ်လူခါန့ၣ်, အန့ၣ်ဒၣ်တပူၤဘိညါလဲၣ်, န့ၢ်ညၣ်လူအါမး တၢ်န့ၣ်ညါ, အမ့ၢ်အတဲဒၣ်အိၣ်ဒီးညၣ်လူဖးဒိၣ်ဘိတန့ၢ်ဝဲဒၣ်ဒံးဘၣ်, နီၢ်ဃုမနီၤ. ဝံၣ်မး, ဝံၣ်မးဒီးဝဲ, ဝံၣ်ကီးမီၤ. နဃုအီၣ်ယၤန့ၣ်အစးထီၣ်ဘၣ်, ဝံၣ်မး, ဝံၣ်ကီးမီၤဒီပုၢ်ဝဲၢ်, ဝံၣ်လီၤတံၢ်ကျါလီၤ. အလဲၤဝဲကၢ်ဟုၣ်တပှၢ်ဘၣ်, ဒိၣ်ဒိၣ်. ပာ်တီနီၣ်တ့ၢ်ဒံး, ကဲကီးနဟဲဃုအီၣ်န့ၢ်အီၤဒံး, နဟဲဃုအီၣ်ဒီးတခီဒီးမး, မ့ၢ်ဝီၤကဘၣ်ဟဲမ့ၢ်ဂီၤနၤဒီပုၢ်ဝဲၢ်, ဟဲဒၣ်တဂီၤဘၣ်မးနဂီၤညါ. ယမုၢ်ဂၤတဲ မံမုၢ်အီၣ်ဝံၤနၤ. ယမုၢ်ဂၤ, အီၣ်ဘၣ်တကိး, ဝံၤမး. အီၣ်ဘၣ်တကိးညါမုၢ်ဂၤ, ဝံၤမး. ဝံၤဖးန့ၣ်လီၤ. ဝံၤထံကျါလီၤ, အီၣ်တၢ်ဃိးထံတဘျဲၣ်. အီၣ်ဘျဲၣ်ဘၣ်, ဘှါထံဧၢ. ထံဆၢလၢၤဘၣ်ကွၢ်. ဆၢဝဲ, ဆၢလီၤစဲးယါ, ဘိလီၤအါကဲနီၤ, ဘိအါတၢ်ထံစဲးလၢၤဝဲ, ဘိအါတဘၣ်နီၢ်ခုမိၢ်ကၠူၣ်ဟဲလၢဒီး, နကွၢ်လၢပနၢ်ကၠူၣ်ထံန့ၣ်, အိၣ်မးကြီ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 . ဝံၤဒံးကမီၣ်နဘိဖဲဘၣ်နီၤ, မီၣ်ဘီလီၤပၢ်မး, မၤအါကလၢဘျီတဝံၣ်ဘၣ်မး, မၤဝံၤန့ၣ်နကဲ, မုၢ်အဖိခွံခွံကွဲး, မုၢ်အဖိခွံခွံအီၣ်ဘၣ်တကိးဒီးဟီ. ဝံၤမး ယမုၢ်ဂၤဧၢ, အီၣ်ဘၣ်တကိး. အီၣ်ဘၣ်တကိးဝံၤမး, တၢ်မ့ၢ်ဒ်တဟါညါဒီး, ယၤဒီးကဖျါခံတကဲနီၤ, ကဲမုၢ်ဟဲဆဲးလၢပာ်မးဒီပုၢ်ဝဲၢ်, တၢ်ပာ်တအိၣ်တ့ၢ်တလ့မး, ယမ့ၢ်ဃၣ်ယၤဒီးကဖျါဝါကဲ, မ့ၢ်ဃၣ်ယၤလီၤဖျါသူမး sorry နီၤဒီပုၢ်ဝဲၢ်နီၤ. နီၢ်ကီၢ်ကၢ်န့ၣ်ဝါ. နီၢ်ကီၢ်ကၢ်န့ၣ်ညၣ်ဝါလီၤမး, ကၠိယမုၢ်ဂၤဟဲထံၣ်ဘၣ်ဒၣ်လံဘျီဒီး ယမုၢ်ဂၤထံၣ်ဘၣ်နကစၢ်နီၢ်ကီၢ်လီၤမးညၣ်ဝါ. ယမ့ၢ်ဖျါဖိဘုကဲခုမနီၤ. ကွၢ်, ကွၢ်မး, ယမံၤလၢ တစ့ၢ်မနီၤ, ဒီပုၢ်ဒီဝဲၢ်ကွၢ်ဖျါလၢတဆွဲန့ၣ်, ကဲပဃၣ်ဃီၤဖိလၢပအိၣ်ပာ်မး, ဃၣ်ဃီၤဖိမ့ၢ်သး. နီၢ်ခုမိၢ်ဃၣ်ဃီၤဖိလၢပအိၣ်ပာ်မးဒီပုၢ်ဝဲၢ်နီၤ, နီၢ်ခုမိၢ်အီၣ်က့က့ဒီးကဖျါလၢဆွဲ, အီၣ်လၢဆွဲကဖျါလၢက့က့မး, နီၢ်ခုမိၢ်ညၣ်ဖျါဝါဘျီညၣ်ဖျါသူမး လၢနီၢ်ကီၢ်ဒီးညၣ်ဖျါဝါလီၤနီၤ, ကဲန့ၣ်မး. အဝဲဖျါကလဲၤသးတကဲးနီၤ. ဆၢလံဒၣ်တၢ်ခုဘၣ်. ဆၢဒၣ်နၤ. မၤမံၤလိၣ်ကဲဒီး. ဆိကမိၣ်လၢတမၤလၢၤဘၣ်. မၤလၢၤဘၣ်. အီၣ်ဘျဲဒံးကဲ. ဒီပုၢ်ဝဲၢ် ဝံၣ်ဝံၣ်ဟဲဟဲလီၤဝဲ, ဝံၣ်ဖးန့ၣ်, ဝံၣ်တ့ၢ်, နညါ. နသးကၠီကၠီ, ညၣ်ဃ့ကၠီကၠီ, ညၣ်ဃ့ဒိ, ညၣ်ဖိကၢ်အီၤဆၢ, ညၣ်ဖိကသူအီၤလီၤတံၢ်ကျး. တံၢ်ကျး, ညၣ်ဖိကၢ်အီၤလံနီၤ ဒီပုၢ်ဝဲၢ်, လဲၤဒံးဘၣ်. မၤလၢလၢဆံးဘိနီၤ မၤလၢဒိၣ်မး. မ့ၢ်. အတဆံးဒိၣ်ဒိၣ်ယဘၣ်, တၢ်မ့ၢ်သးဘိကွၢ်မိၢ်ဒံၣ်မး. အဂီၢ်န့ၣ်သးလိာ်သး. မိၢ်ဒံၣ်န့ၣ် ဟ့ၣ်အီၤနီၢ်ခုမိၢ်အါလံမး တဘျီညါန့ၣ် ကအီၣ်ကဒါက့ၤမး. လၢဟဲလီၤ, အတံၢ်ကျးလီၤ, ဝဲမၤညၣ်ဃ့တိၢ်ဖးဟဲညါ. ဟဲပျံၤ. အမၤညၣ်ဃ့တိၢ် မုၢ်တၢ်ဟဲမၤနီၤ, အဒိၣ်တၢ်ဂ့ၤဒ်သိးအမၤန့ၣ်နီၤ. အိၣ်တစဲးလီၤကိးမးဒီး ပှဲၤဃံအါမးနီၤ. တၢ်ဘိဒုးနီၢ်ဒိၣ်မး, မ့ၢ်ညၣ်ဒုးဒီပုၢ်ဝဲၢ် ကွၢ်က့ၤမး, မ့ၢ်လၢဖိသၣ်ဒ်ဟ့ၣ်အီၣ်တဘူၣ်ဘၣ် ဃံအါမးဒီပုၢ်ဝဲၢ် အဃံစီးမး. ဃံအါ, ဃံအါလၢတံၢ်ကျး, မ့ၢ်ညၣ်တလိၣ်. မ့မ့ၢ်လၢဃံစီးတလိၣ်ဘၣ်မး, မ့မ့ၢ်တၢ်လီၤလၢဃံလီၤလီၤန့ၣ် ခါပဲယဘၣ်နီၤ. ဃံလီၤလီၤန့ၣ်အံၤတန့ၣ်. ဝံၤဝံၤလီၤ, ဟဲဟဲလီၤ. အတံၢ်ကျး. ဒီးမ့ၢ်ဟဲဒီးအီၣ်ဖဲဘၣ်ယဲၢ်, နသ့ဒီးနးဒ့ဘိမးမးဘျီဘျီမ့ၢ်ကရီလီၤမးမးပ့ၢ်ဝဲလဲၣ်. မ့ၢ်စးယဲၢ်ဒဲးန့ၣ်. ဝံၣ်ကိးမီၢ်ဒီပုၢ်ဝဲၢ်, အဘၣ်တကိး. ညၣ်ဖိဆၢမး. ထီၣ်ဖိလံၣ်ဖိထီၣ်မံလံဒီးဝဲ, ထီၣ်မံလံ. ညၣ်ဖိကမူၣ်နီၤ, လၢဒီးဝဲ, ဝံၤဟဲ, အမ့ၢ်အီၣ်ဝံၤမး, ညၣ်ဂီၤမဲဒီးဝဲ, အတဟဲဘၣ်တဝံၤယဲၢ်ဘၣ်, နကဘၣ်နီၤ, အဝံဒၣ်တၢ်လဲၤဟဲ ဖဲဝဲနမုာ်တၢ်လီၤ, ညၣ်ဖိထံဝံၣ်မး, ဖံသၣ်နဖီဝံၣ်မး, ဆၢမးတဝဲ ဝံၣ်ကိးမီၢ်ဒီး ဘၣ်တကိးနီၤ, ဝံၣ်လီၤထံကျးလီၤ. ဖးန့ၣ်ဒီးဝဲ, ညၣ်ဆၢတပှၢ်, ဆၢမုၢ်ဆၢနီၢ်. အီၣ်န့ၢ်ဘၣ်, ဝဲဃံ နန ဝံၣ်တံၢ်ဟဲပျံၤ မ့ၢ်သးတိတိ ဝံၣ်ဒဲဒဲခီပူၤမ့ၢ်ဟဲဘၣ်ဝံၣ်ဘၣ်မ့ၢ်ဧါ, ကန့ၣ်ကလီၤဘၣ်နီၤ, ဝံၣ်ဒိၣ်ဒိၣ်ဒီးဟဲဒိးကလီၤဒီးဝဲ, ဝံၣ်ဒဲဒဲခီပူၤမ့ၢ်တဟဲဘၣ်ဒီးဝံၣ်ဘၣ် ပုၢ်ဒဲအီၣ်ဘၣ်တကိးဝံၣ်မး, ဝံၣ်ဖးန့ၣ်လီၤ, ပုၢ်ဒဲကိးဂၤဒဲး, ဝဲတီ, ဒီပုၢ်ဒီဝဲၢ်ကိးဂၤဒဲးနီၤ, အီၣ်ဘၣ်တကိးလၢသူမဲန့ၣ်ဝံၣ်မး, မုၢ်ဟါန့ၣ်ဒီးပှၤလီၤလံ, မုၢ်ဟါလီၤတ့ကျးဒီးလံဒီးဝဲ, ပှၤခံဂၤပှၤကၢ်လီၤမး, မုၢ်တဟါဘၣ်က့ၤလၢဟံၣ်တမုာ်ဘၣ်မးဘၣ်ဒီး, မ့ၢ်ယၤန့ၣ်ဃုမး မ့ၢ်လံ, ဝံၣ်မးဒီးဝဲ, ထိၣ်ဖိလံၣ်ဖိကိးနၢ်မုာ်မး အဝံၣ်မး, ဝံၣ်မး, ဝံၣ်ဖးန့ၣ်, အဃိကဖံသၣ်ထံတဘျဲၣ်. ဝံၣ်မး. အဝဲသ့ၣ်ယကျဲထီၣ်တဝီန့ၣ် အီၣ်ဘၣ်မီၢ်မီၢ်ယၤ, ဆၢမး, ဖံသၣ်လီၤအဆၢမး. ဝံၣ်မး. ဝံၣ်မးဆၢမး. က့ၤန့ၣ်တၢ်ပဲာ်, ပံာ်ကးနးလီၤဝဲ, ပံာ်ငီၢ်, တၢ်န့ၣ်တၢ်ပံာ်ငီၢ်အံၤနီၢ်ဘၣ်မးလၢမုၢ်ဂၤဘီၣ်, အီၣ်ဘၣ်ကန့ၣ်တၢ်ပံာ်ငီၢ်တဲဒၣ်. မး, မ့ၢ်ကမီၤ, တၢ်နသးမ့ၢ်ဘှါထီၣ်ကဲး, မ့မ့ၢ်တဂ့ၤဘၣ် အပ့ၤညွဲယၤနမဲာ်ဆါခါ ဆါကွၢ် လီၤဂာ်ခီၣ်ထံး တဂ့ၤတဂ့ၤလီၤဂာ် ဂီၢ်ပသးခါဘၣ်နီၤ ဘၣ်ဒီး ဝံၣ်မးဒီးပှဲၤ ဝံၣ်ကိးမီၢ် နီၢ်နီၢ်အီထံဆၢမး နီၢ်. တဖံးတၢ်လီၤဖီညါအိၣ်ဆၢကွ့ နီၢ် အိၣ်မးဆၢကွ့ဒီးပှဲၤ နီၢ်ကီၢ်တၢ် မ့မ့ၢ်အဘ့ၣ်န့ၣ် အဝံၣ်လၢစုထံအီၤမး. မ့ၢ်မူကစၢ်ဘ့ၣ်ဒီး ပကဖဲဝံၤလီၤဒီးဝဲ ခါတဘ့ၣ်ဘၣ်. ဝံၣ်မး ဝံၣ်ဝံၣ်ဟဲဟဲလီၤဝဲ ဝံၣ်ဖးန့ၣ်ဟဲဖးန့ၣ်လီၤဝဲ မ့ၢ်တန့ၣ်ညါ ဝံၣ်ဒိၣ်ဒိၣ်ဟဲဒိၣ်ဒိၣ်ဒီးဝဲ မ့ၢ်ဘၣ် မ့ၢ်ဘၣ် တဆံဆံ ဘၣ်လၢဘၣ်သးကသ့ န့ၣ်တၢ်ဖျဲးပံၤတၢ် အမ့ၢ် ပံပလဲကၢအလၢအပ့ၤ ပ့ၤညီ မ့ၢ်မိၢ်လိၣ်န့ၣ်အကိး အပ့ၤအဝံၤမးလၢဝဲ အ့ၣ်စံဘၣ်နးကဲး မး မၤသးအိၣ်ဝဲဒၣ်ဒိၣ် သးအိၣ်ဒၣ်ဒိၣ်ဒိၣ်န့ၣ် တၢ်ခိးကံအိၣ်ဘၣ် ယအီၣ်ယကီလီၤကတၢ် ဝဲဒၣ်ကူလီၤ အမ့ၢ်ကဘ့ၣ်တက့ၢ် ဝံၣ်ဖးန့ၣ်လီၤ တနံၤညါဒီးဝဲ မ့ၢ်ကူမဲန့ၣ် ဝံၣ်မး ဝဲန့ၣ်နီၤ ညၣ်ခိၣ်သၣ်ခံဒဲးလဲၣ် ယုၢ်ကျိန့ၢ်ဘၣ်ကဖံသၣ် ညၣ်ခိၣ်သၣ်ခံဒီးနီၤလၢဒီး တၢ်နၢ်ပျီ ညၣ်ပျ့ၤန့ၣ် ညၣ်ဘၣ် အိၣ်ဒၣ်ဃံလဲၣ် အန့ၣ်အခါကီလၢ ခိၣ်သၣ်ခံယိယိလီၤန့ၣ် အိၣ်လီၤဃီ တဘိခံဘိသၢဘိလွံၢ်ဘိယဲၢ်ဘိလီၤ ယအီၣ်လွံၢ်ဘိ အီၣ်လွံၢ်ဘိလီၤအံၤ အီၣ်ယဲၢ်ဘိ ယအီၣ်လွံၢ်ဘိ န့ၢ်ခွံဘိလီၤ တဝဲညၣ်ပျ့ၤ လၢနယုၢ်ခိၣ်သၣ်လီၤတီ န့ၣ်ဘၣ်ကဖံသၣ် တနံၤညါဃုအီၣ်ဃုအီမုာ်မးဒီးဝဲ ဟဲဃုအီၣ်တၢ်ဒီးမုၢ်ထူနီၤ မုၢ်ဘူၣ်ကထူနီၤ ဃုမးနီၤ မုၢ်ထူ 10 နၣ်ရံၣ်ဘျဲၣ် 10 နၣ်ရံၣ်ဘျဲၣ် ပဃုအီၣ်ဃုအီ ပကွၢ်အီၣ်ကၢ်ဝံၤ မုၢ်ဃ့နၣ်ရံၣ်ဘျဲၣ်ဒီးဝဲ ဃဲညါဝဲတုၤ 3 နၣ်ရံၣ် ဝံၣ်မးဒီးဝဲ ဝံၣ်မး တၢ်ကးလီၤတံၢ်ကျါလီၤ တၢ်မ့ၢ်အယံၤလၢပဃဲသ့ၣ်လါလီၤဒီးဝဲနီၤ တနံၤညါဒ်အီၣ်ဝံၤလံဒီးဝဲနီၤ ဝံၣ်မးနီၤ ဝံၣ်ဝံၣ်ဟဲဟဲလီၤဒီးဝဲ sorry နီၤ အီၤဒုး မ့ၢ်ကလီၤဘၣ်အၢတကဲးဝံသးစူၤနီၤဒီးဝဲနီၤ sorry လီၤ ပှၤမ့ၢ်ကသၣ်ဟဲဒိနီၤ တနံၤညါဘၣ်အီၣ်ဝံၤ ပကမၤကတၢၢ်ကဒီးဝဲနီၤ ဒီးပစံးဘျုးပဒီးဝဲကိးဂၤဒဲး လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီးဝဲနီၤ ကိး like ကိး share တမူတကိး ကွၢ်လၢ subscribe န့ၢ်ဝဲနီတစဲး ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး สวัสดีครับ